Welcome to Saw Karen Storybook. ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒ်သ့ၣ်ဖိသ့ၣ် ဖိသ့ၣ်လံၤသ့ၣ် ဒီးဒီပုၢ်ဒီဝဲၢ်ပှၤလၢဒိကနၣ်တၢ်ဖိသ့ၣ်တဖၣ် တကတီၢ်ညါဒုး ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီးစီၤပိာ်ယီၤမုၣ်, စီၤပိာ်ယီၤမုၣ်န့ၣ် အကူာ်န့ၣ် 36 ကိာ်, အဃိန့ၣ်ဒီးတၢ်ကူာ် 36 ကိာ်ဒုး ကမၤဝဲသးကလဲၣ်နီၤ, ပတမၤယံာ်မၤနီၢ်တဲထီတၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကလဲၤအီၤလၢပူဖိမ့ၢ်ကတၢၢ်မးနီၤ, ဒီးပကလဲၤလၢစီၤပိာ်ယီၤမုၣ်အကူာ် 36 ကိာ်အံၤန့ၣ်လီၤ. ပှၤနၤတဘျီဒ်န့ၣ် နတၢ်တဲဝဲပှၤစီၤပိာ်ယီၤမုၣ်ဒီးဖါခူဝံၤန့ၣ်နီၤ, အသုသ့ၣ်န့ၣ် ဟဲက့ၤ ဟဲက့ၤ ဟဲက့ၤတုၤဝဲလၢ အသုသ့ၣ်ဒူသဝီလီၤဒ်န့ၣ်နီၤ, ပှၤဟးဖံးအီၣ်တၢ်မၤအီၣ်တၢ်န့ၣ်ဒ်လၢညါပူၤကွံာ်အသိးန့ၣ် ဒီးပမ့ၢ်ဘၣ်တဲကဒီးလၢ စီၤပိာ်ယီၤမုၣ် ဟဲဝဲတဝီတဖျၢၣ်အံၤန့ၣ်လၢ မုၢ်နုာ်တပၤန့ၣ် နီၢ်ဒီးကစၢၢ်ဖးပျိာ်ဖိဖဲန့ၣ်တဖျၢၣ်န့ၣ် တၢ်တဲဝဲဒၣ်အိၣ်ကဒီးဒီးပှၤတဝီဖိဖဲန့ၣ်တဖျၢၣ်က့ၤ, တဝီတဖျၢၣ်န့ၣ် တမ့ၢ်လၢဟံၣ်ခိၣ်ဒုးအါထဲန့ၣ်ညါက့ၤဘၣ်နီၤ, ဟံၣ်ခိၣ်န့ၣ်အိၣ်ဒၣ်ဖဲန့ၣ်နွံဖျၢၣ်ဃိးဖျၢၣ်လီၤ. အဃိန့ၣ်ဒီးတၢ်တဲဝဲလၢ တဝီတဖျၢၣ်န့ၣ်န့ၣ်နီၤ, မ့ၢ်ဘၣ်ဟဲလၢစီၤပိာ်ယီၤမုၣ်အတဝီဒီး အဝဲလၢတဝီဖိတဖျၢၣ်န့ၣ် ကဘၣ်ဟဲဝဲဒၣ်ခံသီကျဲညါ, ဟဲလၢခီန့ၣ် ဟးဒီးလၢဂီၤတုၤလၢဟါန့ၣ် ကဘၣ်ဟဲခံသီမးန့ၣ်ဒီး အဝဲကတုၤဝဲလၢစီၤပိာ်ယီၤမုၣ်တဝီလီၤ. တဘျီန့ၣ်ဒီး ပမ့ၢ်ဘၣ်တဲလၢတဝီဖိတဖျၢၣ်န့ၣ်အပူၤန့ၣ်န့ၣ်နီၤ, ပှၤအိၣ်ဒၣ်ဒီးဖံသးပှၢ်တဂၤ, ပှၤဖံသးပှၢ်တဂၤန့ၣ်ဒုး ပှၤဒံၣ်တအိၣ်ဖိတအိၣ် ဖိတအိၣ်လံၤတအိၣ်ဘၣ်, ပှၤကိးလၢဖံသးပှၢ် ဖံသးပှၢ် ဖံဖးဒိၣ်ကန့ၣ်လီၤ. ဒီးဖံဖးဒိၣ်တဂၤန့ၣ် ပှၤတဲတသ့လၢၤဘၣ်, မ့ၢ်ဘၣ်ဃးလၢပှၤဒုးအိၣ်ဖျဲၣ်ပှၤဖိသၣ်တကပၤလၢဂိၤစွဲန့ၣ်သု, ပှၤတၢ်တဲဝဲမံၤဟူသၣ်ဖျါယိာ်လီၤနၤဧၢ လၢတဝီဖိတဖျၢၣ်န့ၣ်အပူၤန့ၣ် ဘျီန့ၣ်လၢတဝီဖိတဖျၢၣ်န့ၣ်အပူၤန့ၣ်ဒီး အိၣ်ကဒီးဒီးပှၤနီၢ်ဒါမါဝၤခံဂၤက့ၤ, တၢ်တဲဝဲဒၣ်လၢပှၤနီၢ်ဒါမါဝၤခံဂၤန့ၣ် ထီၣ်ပှၢ်ဒုးပှၤန့ၣ်ဒၣ် 3 နံၣ် 4 နံၣ်လံ, ဘၣ်ဆၣ်သနာ်က့န့ၣ်ဒီး အဖိဒုးတအိၣ်နီတဂၤဘၣ်. အနၢ်ဖိတအိၣ်ဘၣ်ဒီး သုသ့ၣ်န့ၣ်ဒီးဖံးအီၣ်တၢ်မၤအီၣ်တၢ်န့ၣ်ပှၤ ဒ်သိးလၢန့ၢ်ဘုန့ၢ်ဟုသ့ၣ်ဂ့ၤန့ၣ် ပာ်ဃာ်ဝဲဒုးပှၤမ့ၢ်အီၣ်ဝဲဒုးဒွးဝဲဒုးပှၤကကူလၢ 2 နံၣ် 2 နံၣ် 3 နံၣ်လၢန့ၣ်ညါ, သုသ့ၣ်နီၢ်ဒါမါဝၤခံဂၤန့ၣ် ဃူဂ့ၤမး. အတဘျီန့ၣ်ဒီးတၢ်တဲဝဲအိၣ်ဘၣ်တၢ်တနံၤတခီက့ၤ, နီၢ်ကဘၣ်လၢဂီၤဂီၤသီသီကန့ၣ် ပှၤသုသ့ၣ်နီၢ်ဒါမါဝၤခံဂၤန့ၣ် ဂၢၢ်ထီၣ်လံ, တၢ်တဂီၤညါဒုး ပာ်လီၤဝဲသးတလဲၤဖံးတလဲၤမၤတၢ်ဘၣ်, ကအိၣ်လၢဟံၣ်လၢဃီအိၣ်ဘှံးအိၣ်သါကန့ၣ်သၢအဝၤတဂၤန့ၣ် တဘျီန့ၣ်အဝဲဂၢၢ်ထီၣ်ဒီး တၢ်တဲဝဲတၢ်ဆီအိၣ်အိၣ်တုၤက့ၤလံ. ဂၢၢ်ထီၣ်တုၤတဘျီန့ၣ် ဖီအီၣ်တ့ၤအီၣ်ယူၤကမါတၢ်န့ၣ်, မ့မ့ၢ်လၢအမါတခီဂၢၢ်ထီၣ်လၢခံန့ၣ် ပှၤတူၢ်ဘၣ်တၢ်တမုာ်ဘၣ်နၤဧၢ. အဝဲတူၢ်ဘၣ်ဒ်သိးလၢ တၢ်တဲဝဲဒၣ်ခိၣ်ထီၣ်မဲာ်မူပှၤခိၣ်ဃၢနၢ်ဃၢတလိာ်က့ၤ ဝဲတဘျီဘျီန့ၣ် မ့ၢ်ဘၣ်နၤ ဖျဲးဝဲဖုပှၢ်, ဒီးယဂၢၢ်ထီၣ်မၤတၢ်တကတီၢ်အံၤဖဲလဲၣ်နၤ, ယတူၢ်မၤမးနၤလၢယခိၣ်ထီၣ်မဲာ်မူ, ယစုတသွံၣ်တတုာ်ခီၣ်သွံၣ်တတုာ်လၢၤဘၣ်, မ့ၢ်ဘၣ်မနုၤလဲၣ်နၤ. ဒီးအဝၤတဲအီၤဒီးပှၤဖုပှၢ် သ့ၣ်ညါနၤ, နတၢ်န့ၣ်မ့ၢ်လိၣ်လၢမဟါကအု ပလဲၤထီၣ်ဃုအီၣ်ဃာ်အီၣ်တၢ် နဟဲက့ၤဝံတၢ်လီၤဘှံးလီၤတီၤဃာ် အသုသ့ၣ်န့ၣ်တပာ်သူၣ်ပာ်သးက့ၤဘၣ်. တဘျီန့ၣ်န့ၣ်အိၣ်, ဝဲနၤအိၣ်တၢ်တုၤလၢမုၢ်ထူၣ်ပှၢ်နၤ, ပှၤတဘျီန့ၣ် အီၣ်ဒီးအမါန့ၣ်န့ၣ်, သုသ့ၣ်န့ၣ်လဲၤဃုအီၣ်ဃာ်အီၣ်ဝဲဒၣ်န့ၣ်, ဃုအီၣ်ဃာ်အီၣ်တၢ်ဖဲန့ၣ်အဒၢးခိၣ်ဒၢးဃၢၤန့ၣ်, ဒဲးအီၣ်ဝဲသ့ၣ်ဒီးဝၣ်လး တၢ်အီၣ်တၢ်အီတၢ်သူတၢ်သၣ်လၢအီၣ်ဝဲသ့အီၣ်ဝဲသ့တရၢန့ၣ်သု အတဘျီန့ၣ်အမါန့ၣ်လဲၤဒီးကုဒုက့ၤနီၤ, တၢ်တဲဝဲပှၤဒဲးအီၣ်တၢ်ဒီတၢ်လၢ်သ့ၣ်န့ၣ် န့ၢ်ဒုးပှဲၤက့ၤနၤ, ကုလီၢ်ခံတဒုန့ၣ်, တဘျီန့ၣ်ဟဲက့ၤ, ဟဲက့ၤဟဲက့ၤန့ၣ် ပှၤဘူးကတုၤအဒၢးခီၣ်ထံးဒီးအမါတဂၤန့ၣ်လီၤဃံၤညါမးဖျူယၤ, ပှၤအမါတဂၤန့ၣ်လီၤဃံၤဖျူန့ၣ် ဒ်သိးဒီးပှၤတၢ်ခိၣ်ထီၣ်မဲာ်မူက့ၤ ဝဲအဝၤတဂၤလၢတၢ်ကိၢ်တၢ်ဂီၤအပူၤန့ၣ် ကံၣ်ကံၣ်ဘံဘံဝံၤကသုၣ်ဝဲဒၣ်အမါတဂၤန့ၣ် တဘံၣ်အဖိန့ၣ်, ပှၤအမါန့ၣ် ထၢမံထၢမၤမၤသးတစဲးဖိက့ၤနၤဧၢ, တဘျီန့ၣ် ပှၤဝါကၢ်ဖျဲးဒီးပှၤ ဖျဲးဒီးဒ့မုၣ် အ့ၣ်အ့ၣ် ဒီးနတၢ်န့ၣ်ဒီးနဂၢၢ်ထၢၣ်တၢ်တနံၤညါဒီးနဘၣ်မတၤလီၤ, ဒီးတုၤမးလၢမုၢ်ကတီၢ်အံၤန့ၣ် နရံမးခံဘျီသၢဘျီလံ. တၢ်တဲအီၤပှၤသးတူၢ်ဘၣ်တၢ်တမုာ်ဘၣ်နၤဧၢ, နတၢ်တဲဝဲတၢ်အဒံၣ်တအိၣ်ဖိတအိၣ်တဒၢဘၣ်နီတဘူနီတဘျီလီၤဒီး ကစၢ်န့ၣ်တသ့ၣ်ညါဝဲက့ၤဘၣ်. တဘျီန့ၣ်ဒီးအဝဲဟဲက့ၤကမါလၢဒၢးန့ၣ် ဟဲက့ၤကမါလၢဒၢးလီၤဒုး, ပှၤနၤမါန့ၣ်အသးန့ၣ် တၢ်ဟဲလိၣ်ဒီးကဒီးက့ၤနၤအါပှၤပှၤဖုပှၢ်, တၢ်တနံၤညါယတူၢ်ဘၣ်တၢ်လီၤတိၢ်လီၤဆီနၤ မ့ၢ်တမံၤဂ့ၤတမံၤဂ့ၤ ကဲမုၢ်မ့ၢ်ဘၣ်လီၤခဲမး ကအု 3 နၣ်ရံၣ် 4 နၣ်ရံၣ် လၢမုၢ်ဃ့ၢ်လီၤမုၢ်ဘၣ်လီၤလီၤဒုး ပလဲၤစၢ်ကွၢ်လၢဖံဖးဒိၣ်အိၣ်ယၤ, သးကလဲၤစံၣ်လဲၤဘံၣ်ကွၢ်သးသးတကဲးနၤ, ပှၤသးတူၢ်ဘၣ်တၢ်တပီမုၢ်အဘၣ်နၤ ပှၤတဘျီဘျီန့ၣ်ဒီး သုသ့ၣ်နီၣ်ဒီမါဝၤခံဂၤန့ၣ်ဒီး မၤအီၣ်မၤအီတၢ်တုၤလၢမုၢ်ဘၣ်လီၤဖဲန့ၣ် 3 4 နၣ်ရံၣ်လၢန့ၣ်, ကတီၢ်ဒီးဝဲဝဲဒၣ်ကုၢ်ဖိတဒု, ပၢလီၤကဝဲတၢ်ဒိးတၢ်လၣ်, တၢ်အီၣ်တၢ်အီတစဲးဖိတမှဲးဖိက့ၤ, ကွဲးလီၤဝဲသးနီၣ်ဒီမါဝၤခံဂၤန့ၣ်ဒီး လဲၤဝဲလၢဖံဂိၢ်စွဲဖံဖးဒိၣ်တဂၤန့ၣ်အိၣ်န့ၣ်, လဲၤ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 ဝဲဒုးကဘၣ်လၢပနံၣ်ဒီဆံညါက့ၤနီၤ, တၢ်တဲဝဲဒၢးတဖျၢၣ်ဒီးတဖျၢၣ်န့ၣ် ဆၢဖးယံာ်ညါက့ၤနၤ လဲၤဝဲတုၤလီၤဒုးကိးဝဲဖံ, ဝဲဖံ, အိၣ်ဧါ, အိၣ်လီၤမုၢ်, မတၤတဂၤလီၤ, ယၤလီၤယၤလီၤဖံ, နလံၤမုၢ်လံၤခွါလီၤမုၢ်, ဒီးဟဲထီၣ်သုဒၢးပူၤဒီး, ဒီမါဝၤခံဂၤန့ၣ်လဲၤထီၣ်ဝဲလၢဒၢးပူၤနီၤ လဲၤထီၣ်တုၤလၢဒၢးပူၤလီၤဒုးပှၤ, ဖံသးပှၢ်ဒီးထံၣ်ဒီးသူၣ်ခုသးခုက့ၤ, ဖံဂိၢ်စွဲဒီးကဖဲလဲၣ်နၤ, ပှၤဒီးဖဲလဲၣ်တၢ်လံၤမုၢ်တၢ်လံၤခွါ, ဖံဒုးတထံၣ်နသုဟဲအိၣ်ကိးဖံဘၣ်ဒုးပှၤ, လီၤမၢ်တကၠိၢ်ဖိညါက့ၤလံမုၢ်, ဒီးတမံၤဂ့ၤတမံၤဂ့ၤဖျီၣ် ဒီးနသုဟဲကၠီၣ်မးဒီးခိၣ်ဘိလိာ်ဆ့ဖုလၢန့ၣ်ဒၣ်န့ၣ်, မတၤဒုလီၤ ဖံဟဲကၠီၣ်ဒီးနၤတၢ်ဒိးတၢ်လၣ်တစဲးဖိတမှဲးဖိမး တၢ်အီၣ်တၢ်အီတၢ်ဖံးတၢ်ညၣ်ဃ့, ပာ်ဖဲတၢ်ကပၤဖဲန့ၣ်မ့ၢ်ကဲန့ၣ်, အမါတခီန့ၣ်ဒီးလဲၤပာ်တၢ်ကပၤဖဲန့ၣ်တစဲးဖိဒီး ဟဲက့ၤဆ့ၣ်နီၤလၢဖံဂိၢ်စွဲကပၤဖဲန့ၣ်, ဒီမါဝၤခံဂၤန့ၣ်, ဘျီန့ၣ်ဖံဂိၢ်စွဲကဖဲလဲၣ်တမံၤဘၣ်နၤ တၢ်လံၤဖိသ့ၣ်, ဒီးလၢခံလၢပျၢၤဒုးသုဒုးတဟဲဟးကီကီလၢဖံအိၣ်ဘၣ်, ဖံဒုးသ့ၣ်ညါဒီးလၢနသုဒီမါဝၤခံဂၤဒုးပှၤ ဟးထီထီလီၤလီၤ ဖံးအီၣ်တၢ်မၤအီၣ်တၢ် ဖဲးအီၣ်ခုဖဲးအီၣ်သံ တချုးတဒါကီကီဘၣ်, နသုဒုးပှၤ စုဟူခီၣ်ဟူဂ့ၤမးလီၤ. နသုန့ၣ် ကဲပှၤကညီဒုးထီၣ်ပှၤဒ်န့ၣ်ဖးယံာ်လံ, ဒီးတမံၤဂ့ၤတမံၤဂ့ၤဖဲလဲၣ်နၤ တၢ်လံၤ, နသုဟဲအိၣ်ဒၣ်လၢဖံအိၣ် နသုဟဲအိၣ်ဖံတၢ်တနံၤညါအံၤတဟါညါဒုး မ့ၢ်ဖံဘၣ်မၤစၢၤနသုတၢ်လီၤတိၢ်လီၤဆီအိၣ်မံၤမံၤဧါနၤ, တၢ်မ့ၢ်လိၣ်မ့ၢ်လဲၣ်တမံၤမံၤဒီးတဲဖံ, ဖံမၤစၢၤနသုမ့ၢ်သ့ဒုး ဖံကမၤစၢၤနသု. အဝၤတဂၤတဲအၢ ဖံတသ့ၣ်ညါဘၣ်နၤ, တၢ်မ့ၢ်သးတၢ်တနံၤညါအံၤန့ၣ် လၢဂီၤဂီၤသီသီမိၢ်ဂီၤန့ၣ် ယမါန့ၣ်အပၢၢ်ထီၣ်န့ၣ် ပှၤမၤသးဒ်သိးတဲဝဲခိၣ်ထီၣ်မဲာ်မူ စုကနီၤခီၣ်ကနီၤ တၢ်တူၢ်ဘၣ်တၢ်တမုာ်ဘၣ်နၤအဃိန့ၣ်ဒီး ပလဲၤဃုအီၣ်ဃာ်အီၤတၢ် ပလဲၤဃုအီၣ်ဃာ်အီၤတၢ်ဝံၤန့ၣ်ဒီး ဟဲက့ၤဘူးကလီၤဖးဖီဒၢးကတုၤလၢ်နၤ အဝဲလီၤဃံၤန့ၣ်ကဒီးသး, ဖံဂိၢ်စွဲန့ၣ် ဆိကမိၣ်တၢ်ယၤခီယၤခီ, ကဲမ့ၢ်ကဲန့ၣ်တၢ်လံၤမုၢ် ဖံကဖီၣ်ကွၢ်နစုဒဲတစဲးဖိ, ဖံကဖီၣ်ကွၢ်နသွံၣ်ကျိၤတစဲး. အဝဲယူၢ်ဂၤစုလီၤဒ်ဖံဂိၢ်စွဲန့ၣ် ဖီၣ်ကွၢ်ဝဲအသွံၣ်ကျိၤန့ၣ်ယၤခီ, ယၤခီ, ဖံဂိၢ်စွဲဒ်နံၤဒီးကမူၤကမူၤလံနၤဧၢ, တဘျီန့ၣ်အဝၤတဂၤန့ၣ် ကဖဲလဲၣ်ဖံ နဖီၣ်သးမးစုဒဲအသွံၣ်ကျိၤနနံၤမးကမူၤကမူၤဘၣ်လီၤဖံ, မတၤဒုတၢ်ဂ့ၢ်တၢ်ကျိၤလီၤ. ဖံသးပှၢ်ဒ်ဒီး ဖံလံၤ နသုဒီမါဝၤခံဂၤဒ်နသုထီၣ်ပှၢ်ဒ်န့ၣ်တမီၢ်သးနၤကျါလံဘၣ်, နီၢ်န့ၣ်ဒီးတၢ်ခံနံၣ်သၢနံၣ်ဘျဲၣ်ဘျဲၣ်လံ, အဃိန့ၣ်ဒုးပှၤဖံဒုးသူၣ်ခုသးခုအိၣ်စၢၤနသု, ဒီးမ့မ့ၢ်လၢတကတီၢ်ညါဒုးပှၤတၢ်လံၤခွါဧၢဖံတဲ, နမါဒုးဒၢထီၣ်လံ, ဟါ, ယမါဒၢအီၤ, နမါဒုးဒၢထီၣ်လံ, ဝဲတဘျီန့ၣ် အကစၢ်န့ၣ် ပာ်သးဟးအုဃီၤဝဲတထံၣ်န့ၣ်, တဲတသ့လၢၤဘၣ်, တၢ်တဲဝဲဖးပျဲၢ်ယူၤဘူးသ့လီၤနၤဧၢ, ဒ်ဆ့မ့ၢ်အိၣ်ဒံးဘၣ်ဒီးယူၤဝဲကသ့နၤ, တဘျီန့ၣ် ပှၤသုသ့ၣ်နီၣ်ဒီမါဝၤခံဂၤန့ၣ် အသူၣ်ခုသးခုက့ၤ, နတဘျီန့ၣ် ဖံဂိၢ်စွဲန့ၣ် တဲအီၤတၢ်တဲအီၤကဲတၢ်လံၤမုၢ်လံၤခွါသ့ၣ်ဧၢ, နီၢ်အံၤဒုး လီၤဆီဒၣ်တၢ်လၢဖံလံၤ တၢ်လံၤခွါ, နမါဒုးဒၢထီၣ်သီ, နီၢ်ကသူၣ်စူၤအီၤသးစူၤအီၤ ကသူၣ်ဃ့အီၤသးဃ့အီၤတၢ်အုၣ်တၢ်န့ၣ် အဃိန့ၣ်ဒီးကဟုကယာ်နမါမ့ၢ်လၢပှဲၤ နီၢ်ဖံလံၤ, တၢ်လံၤမုၢ် တဲလၢဖံနဲလၢနၤတခီန့ၣ် နီၢ်ဘၣ်ဃးလၢတၢ်ဃၢ တၢ်တရၢန့ၣ်တလိၣ်တဘၣ်မၤဘၣ်ဖံတဲ, နီၢ်ခဲကအုဒီးနဖိန့ၣ်န့ၣ် နီၢ်အဝဲကလီၤတိၢ်လီၤတဲာ်ဘၣ်ဖုး, ပှၤတနီၤနီၤန့ၣ်ဒၢဖှံတနီၤန့ၣ်ဒၢဃၢဖံတဲ, နကဘၣ်အီၣ်တၢ်အီၣ်လၢန့ၢ်ဂံၢ်န့ၢ်ဘါက့ၤ တဘျီန့ၣ် ပှၤဖံဂိၢ်စွဲန့ၣ် တၢ်တဲဝဲတၢ်သူၣ်ခုသးခုကၠီက့ၤ, နီၢ်တဘျီန့ၣ်ဒီးပှၤနီၢ်ဒါမါဝၤခံဂၤန့ၣ် က့ၤဝဲလၢဟံၣ်အဃိလၢတၢ်သူၣ်ခုသးခု တၢ်သူၣ်ဖှံသးဖှံအပူၤန့ၣ်, တဝီတဖျၢၣ်ဒုးတၢ်တဲဝဲပှၤတဝီသးပှၢ်ဒုးတအိၣ်ဘၣ်, တဝီသးပှၢ်ဒုးတအိၣ်ဘၣ်, မ့ၢ်ဝဲဒၣ်လၢပှၤဒူဖိတဝီဖိလီၤ. တဘျီန့ၣ်ဒီး ပှၤဖံဂိၢ်စွဲန့ၣ် ပှၤအဝဲဒုးသူၣ်ခုသးခုက့ၤ, နီၢ်တၢ်လံၤမုၢ်လံၤခွါက့ၤပူၤဒီး အဝဲလဲၤကွၢ်ဝဲ ဖံလံၤတၢ်ခံဂၤဟဲဒုးအီၣ်သးတၢ်မုၢ်နီၢ်က့ၤနၤ, ပှၤတဘျီန့ၣ်ဒီး အကစၢ်ဒုးဒံၣ်တအိၣ်ဖိတအိၣ်က့ၤဘၣ်, ဖံဂိၢ်စွဲတဂၤန့ၣ်, တဘျီဘျီဒုးအိၣ်ဝဲတနံၤဝံၤတနံၤ, တသီဝံၤတသီနၤ, ပှၤမ့မ့ၢ်လၢတၢ်ဒီမါဝၤတၢ်ပိာ်ခွါတဂၤန့ၣ် တဲတသ့လၢၤဘၣ်, နပှၤအမါန့ၣ် တကဲမးတမၢဝဲလၢအတၢ်မၤတၢ်ဘၣ်, အိၣ်လၢဟံၣ်ပူၤလီၤ. အိၣ်လၢဟံၣ်ပူၤခွဲးသိးခွဲးပျီနၤ မ့ၢ်ကဲကဲမ့ၢ်တကဲဆိ, ဖးပျဲၢ်န့ၣ် ပှၤမ့ၢ်လဲၤလၢခုးလၢသံးန့ၣ် ပှၤလဲၤတဂၤ ဟဲက့ၤဖံးအီၣ်မၤအီၣ်တၢ် မၤဝဲတဂၤလီၤ. ဒီးသ့ၣ်မုၢ်ဃိဝးဝံထံဝံနိ အမါန့ၣ် တၢ်တဲဝဲပှၤတၢ်ဒ်သိးလၢအဘုဘ့ၣ်ခးသးသ့ၣ်ဒုးအိၣ်လံန့ၣ်ထံဧါ, ဒီးဝဲမၢဝဲတနံၤခံနံၤဂီၤဒုးအ့စ့လီၤ. အဃိန့ၣ်ဒီးအမါန့ၣ်န့ၣ် အတၢ်ယီၤပာ်န့ၢ်ဝဲအဘုကၢကၢနးနးလီၤ. အိၣ်လီၤဖီအီၣ်မ့ၤဖီအီၣ်မ့ၢ်မုာ်ဖီ ဖီအီၣ်မ့ၢ်တမုာ်ဆိ အဝဲကစၢ်န့ၣ်မၤတၢ်ဆူၣ်မး, တၢ်ပိာ်ခွါတဂၤန့ၣ် ပှၤတပျ့ၤ တပျ့ၤတပျ့ၤဝဲန့ၣ် တနွံဝံၤတနွံ တနွံဝံၤတနွံ တနွံဝံၤတနွံလါ တလါတလါတလါ ပှၤတၢ်တဲဝဲတၢ်ဆၢကတီၢ်န့ၣ် လဲၤတရံးသးအပှၤတဘျုးလါလါညါန့ၣ် ပှၤတၢ်ယဲၢ်လါဃုလါတီၢ်ပူၤလၢန့ၣ်လီၤန့ၣ် အမါန့ၣ်ဒၢးပူၤလူၤကိလံ, သူၣ်ဃ့အီၣ်သးဃ့အီၣ်တၢ်န့ၣ် ပှၤအဝၤန့ၣ်မၤန့ၢ်ခဲလၢာ်လီၤနၤဧၢ. ပှၤဒူဖိတဝီဖိလၢအတၢ်ဒၢးအိၣ်ဘူးဒီးဖဲန့ၣ် တတီဝဲဖိဒိၣ်ခွါဧၢ, ပှၤနဲဒုး ထံဆါမးနၤဧၢ, နမါဒၢထီၣ်သီဒုး နကဟုကယာ်လၢပှဲၤလီၤတံၤဒဲး, မုၢ်ဂၤတဲ ကွၢ်လၢနဖိမုၣ်အိၣ်ဃိကမၤ နကဘၣ်ကဟုကယာ်ခံဂၤ, ပှၤဆိပၠးတနီၤက့ၤ ပှၤဂဲၤကလိၤအီၤန့ၣ် နကစၢ်ဒုး တပာ်ဝဲလၢတၢ်နီတမံၤဘၣ်, ပှၤဂဲၤကလိၤဒီးတဲဝဲကၢ်ဒ်န့ၣ်, ပှၤတဘျီန့ၣ်ဒီး ပမ့ၢ်ဘၣ်တဲန့ၣ် ပှၤတၢ်ဆၢကတီၢ်န့ၣ် လဲၤတရံးသးဖဲန့ၣ် နွံလါဃိးလါဘျဲၣ်ဘျဲၣ်လံ, နပှၤမါဒၢးဝဲပူၤလူၤကိန့ၣ်, ဘၣ်တနံၤတခီန့ၣ် ဖံဂိၢ်စၢန့ၣ် အတၢ်ဟဲဟးလၢ အအိၣ်နၤသုသ့ၣ်နီၣ်ဒီးမၤဝဲခံဂၤန့ၣ်သု ကဘၣ်လၢမုၢ်ဟါလီၤဖဲန့ၣ် 6 နၣ်ရံၣ်လံ. ဖံဂိၢ်စၢန့ၣ်ဟဲတုၤ, ဖံဂိၢ်စၢန့ၣ်ဟဲတုၤလီၤဒုးတၢ်တဲအီၤ ဧၢ ဖံလံၤ, နသုဒီမါဝၤခံဂၤန့ၣ် နသုအိၣ်လၢဟံၣ်ပူၤဂၤဂၤကၢ်ဖံဒဲး, အိၣ်မ့ၢ်ဖံ မတဂၤလီၤ ဖံဂိၢ်စၢဟဲထီၣ်သု, ဖံဂိၢ်စၢန့ၣ်လဲၤထီၣ်နၤ, ဖံဂိၢ်စၢန့ၣ်လဲၤထီၣ်လီၤဒ်န့ၣ် နတၢ်တဲဝဲပှၤတၢ်လဲၤတဲအီၤလံ တၢ်တဲအီၤပှၤဖံလံၤဧၢ အဃိန့ၣ်ဒုး တၢ်တကတီၢ်ညါဒုးနီၤ ဖံတဲနလဲၤလၢခုးလၢသံးသ့ၣ်ဒုး နလဲၤတသ့လၢၤဘၣ်, ဖံဒုးအိၣ်လီၤဟဲတဲပလီၢ်နၤလီၤမး, ဘၣ်မနုၤအဃိလဲၣ် နမါန့ၣ်ဒၢပှၢ်ထီၣ်လံ အဖိကအိၣ်ခဲမုၢ်ဆ့ၣ် ခဲမုၢ်ကီၢ်ဒုး ဖံဒုးတဲလီၤတ့ၢ်နသုတသ့ဘၣ်. ဘၣ်မနုၤအဃိလဲၣ် နအိၣ်တၢ်ဒၢးဒုး ပှၤမၤသးလၢတၢ်ကၠိခိၣ်တစဲးဖိ, နပှၤကဘၣ်ဟဲထီၣ်, အဃိန့ၣ်ဒီးကွၢ်နမါလၢဟံၣ်လၢဃီန့ၣ် ဖံဒဲး, နခုးနသံးဒီး သးဆိကမိၣ်ဒုး တၢ်ခဲဒုးနကျီနီၣ်ကျီမးဝံၤလံ, နကွၢ်ထွဲလၢနမါတဂၤန့ၣ် ဖံဒဲး, ဒီးလၢဟၢဖၢမ့ၢ်ဆါ လဲၤအိၣ်ဖံ, ဖံဒုးတၢ်သ့အိၣ်တၢ်ဘၣ်လၢအိၣ်ဒီးဖံဒုး ဖံကမၤစၢၤနသုလၢဂ့ၤကတၢၢ်က့ၤလီၤ. ဖံဂိၢ်စၢန့ၣ် အတၢ်ဟဲမၤလီၤကျၢကဒီးကန့ၣ်မး, တၢ်ဘၣ်မနုၤအဃိလဲၣ် ဖံဂိၢ်စၢန့ၣ် တၢ်တဲဝဲအဲၣ်ဒံးအဲၣ်ဖိအဲၣ်ဖိအဲၣ်လံက့ၤလီၤ. တဘျီန့ၣ် ဖံဂိၢ်စၢန့ၣ်က့ၤဝဲလၢအဟံၣ်အဃီန့ၣ်, ဖံဂိၢ်စၢန့ၣ်က့ၤဝဲလၢအဟံၣ်အဃီန့ၣ် ပှၤတနံၤဝံၤတနံၤ, တသီဝံၤတသီ တနွံဝံၤတနွံ, တလါဝံၤတလါနီၤ, ပှၤတၢ်တဲဝဲအၢ နတုၤလၢ အလါ 10 နတၢ်ပိာ်မုၣ်တဂၤန့ၣ် ဒၢဝဲန့ၣ်န့ၣ် အလါ 10 လီၤဒ်န့ၣ်, ပှၤအဝၤဒုးအၢ သူၣ်ခုသးခုလံ, တဘျီညါဒုးကတဲာ်ကတီၤသးလံနၤဧၢ, ပှၤမါမ့ၢ်ကဟၢဖၢဆါတထံၣ်န့ၣ် ကတခွ့လီၤတဘျီဃီက့ၤလီၤနၤ, တၢ်ဘၣ်မနုၤအဃိလဲၣ် ပှၤတနီၤန့ၣ် 6 လါ လါ 10 10 တလါန့ၣ်အိၣ်လီၤ. ပှၤတၢ်ထီၣ်လၢအလါ 10 10 ဘျဲၣ်လၢလီၤန့ၣ်န့ၣ် ကစၢ်န့ၣ်ခိးလီၤ, မုၢ်ဆါဆါမုၢ်နၤနၤန့ၣ် ဖံးတၢ်မၤတၢ်ဒုးလၢအဂုၤအဂၤဒုး တၢ်ဖံးတၢ်မၤလီၤဆီတအိၣ်ဘၣ်. တဘျီတၢ်တဲဝဲဘၣ်တနံၤဒီး လၢဖံဂိၢ်စၢတဂၤန့ၣ်ဒီး ဖံဂိၢ်စၢတဂၤက့ၤလီၤ. တၢ်တဲဝဲပှၤအိၣ်တၢ်တနံၤန့ၣ်ဒီး အပှၤကစၢ်န့ၣ်တၢ်ကၢၣ်ကဒီးအသးက့ၤ အဝဲပှၤကညီပှၤဘၣ်တဲလၢပှၤမုၢ်နံၤထီၣ်ဘးကန့ၣ်အသိး, ဖံဂိၢ်စၢတဂၤန့ၣ် ဝံဒီးဝဲကုတဒုဃဲးတဘ့ၣ်. တဘျီန့ၣ် အဝဲကွၢ်တၢ်ယၤခီယၤခီ အါ ယကလဲၤဃုညီကသံၣ် ယကလဲၤဃုညီကသီဒံးနၤ, ယကလဲၤဖဲယဒၢးခိၣ်ဒၢးဃၢၤလီၤနၤဧၢ. တဘျီန့ၣ် တၢ်တဲဝဲပှၤတၢ်တနံၤန့ၣ် မၤသးမူခိၣ်နၢ်မဲာ်န့ၣ် အအုအအု, တၢ်တကိၢ်တကိၢ်က့ၤဘၣ်, တမ့ၢ်လၢတၢ်အၢဒီးအၢကတၢၢ်တၢၢ်က့ၤဘၣ်, မၤသးအအအုအုအအုအုန့ၣ် ဖံဂိၢ်စၢန့ၣ် အဝဲလဲၤထီၣ်ဖဲန့ၣ် အဒၢးလီၢ်ခံကစၢၢ်ဖိဖဲန့ၣ်တဖျၢၣ်န့ၣ်န့ၣ်, အဝဲလဲၤ လဲၤဒီးလဲၤ လဲၤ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  မ့ၢ်တဲလၢအဖုၣ်န့ၣ် ပှၤလဲၤဝဲ အတၢ်ဒုးတ့ၢ်တၢ်လၢမံးနံး 30 40 လၢန့ၣ်ညါ, လဲၤဝဲတုၤလၢကစၢၢ်ဖိတဖျၢၣ်န့ၣ် အကပၤလိၤန့ၣ် တၢ်တဲဝဲပှၤအဝဲလဲၤဃုဝဲသ့ၣ်ဂံၢ်ဝးဂံၢ် ပိာ်မုၣ်ပိာ်ပျိၤပိာ်ဘိ တၢ်တရၢန့ၣ် ပှၤထံၣ်ဝဲက့ၤနၤဧၢ လၢအံၤခိၣ်လၢန့ၣ်ခိၣ်န့ၣ် မ့ၢ်ကသံၣ်တရၢန့ၣ် သ့ၣ်ဂံၢ်ဝးဂံၢ်တရၢန့ၣ် မ့ၢ်ဂ့ၤလၢဖိသၣ်တၢ်ညၣ်ဂၢၢ်ဃၣ်အီၤ တၢ်မ့ၢ်လိခိၣ်ဧါ မတၤလဲၣ်သ့ၣ်ညါဘၣ်. အဝဲလဲၤဃုဝဲန့ၣ် လဲၤ လဲၤလဲၤဃီတၢ်န့ၣ်ဒီး တဲဝဲပှၤဘူးထီၣ်လၢကၢၢ်တကပၤနၤဧၢ, အတၢ်န့ၣ်လိၤလၢကၢၢ်တကပၤလီၤဒုးပှၤ ဖံဂိၢ်စၢန့ၣ် အဝဲကွၢ်ဒီးယၤခီယၤခီ အၢ တၢ်တသူၣ်မိၣ်သးဝဲက့ၤဘၣ်နၤ တဆိကမိၣ်ဆိကမးတၢ်လၢအလီၤတိၢ်လီၤဆီက့ၤဘၣ် ဒီးအဝဲကၢထီၣ်ခံဒီးကဟဲက့ၤလီၤယံၤလီၤနၤ, အမဲာ်န့ၣ်လဲၤကျံးဘၣ်လၢသ့ၣ်ဖဲန့ၣ်တခိၣ်နၤဧၢ, သ့ၣ်ဖဲန့ၣ်တခိၣ်နၤ ခီၣ်ထံးန့ၣ် ဖံဂိၢ်စဲနၤ ဝဲထံၣ်လၢပိာ်ဖဲန့ၣ်တခိၣ်နၤ ဖံဂိၢ်စဲကွၢ် ဟံးဝဲလံနၤဧၢ, ဟံးအံၤ, ဝ့ၢ်, ကစၢ်ကျီမံသံထီမံ, ပိာ်အိၣ်လၢန့ၣ်တခိၣ်မၢအံၤ, ဖံဂိၢ်စဲလဲၤညါမး တကလုာ်တကလုာ် လဲၤဘူးထီၣ်ဘူးထီၣ်ကးကီးဝဲ ဖံဂိၢ်စဲကွၢ်ဃီဝဲန့ၣ် ကစၢ်ကျီမံဧၢ, ပှၤပိာ်တခိၣ်န့ၣ် တၢ်တဲဝဲအလၣ်န့ၣ် အတၢ်ပှၤသူကြ့ ကလးဒီး ပှၤကိးဝဲလၢပိာ်သူနၤဧၢ, အပှၤ, ဖံဂိၢ်စဲဒီးပှၤ, ကွၢ်ဃီဝဲန့ၣ် မဲာ်သၣ်ချံကျိၤ, မ့ၢ်အံၤ, ဖံဂိၢ်စဲဆိကမိၣ်တၢ်လၢသးပှၤကစၢ်ကျီမံဧၢ ဒီးပိာ်တခိၣ်အံၤန့ၣ် တၢ်တဲဝဲအိၣ်တခိၣ်လီၤ, အဂုၢ်တအိၣ်အဂၤတအိၣ်ဘၣ်. ဖံဂိၢ်စဲဆိကမိၣ်ဝဲအပှၤပိာ်တခါအံၤန့ၣ်န့ၣ် ယဟးဃုထၢၣ်ပသံအီၤလၢ ယညါဘီၣ်ခါန့ၣ် ယဃုထၢၣ်ပသံအီၤတၢ်နံၣ်ပှဲၤအံၤလါပှဲၤန့ၣ် ပီ ယထံၣ်ခဲတခိၣ်လီၤမၢ်. အဝဲတၢ်တဲဝဲပိာ်တခါန့ၣ် ဖံဂိၢ်စဲန့ၣ်သ့ၣ်ညါဝဲအပှၤမ့ၢ်ဘၣ်ဃးလၢပိာ်တကလုာ်န့ၣ် ပှၤမ့ၢ်ချီဝဲအထံမ့ၢ်ဂ့ၤ, ပှၤမ့ၢ်ချီဝဲ ပှၤမၤဃ့ဝဲ မ့ၢ်အီဘၣ်ဝဲအကမူၣ်မ့ၢ်ဂ့ၤန့ၣ် တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါန့ၣ် ပှၤ တၢ်တဲဝဲဆူၣ်ထီၣ်တဆံးဘၣ်. ပှၤဖံဂိၢ်စဲန့ၣ်လၢတၢ်သူၣ်လီသးကွံအပူၤန့ၣ်သု အဝဲပာ်လီၤဝဲအကုနၤ, ခးချံထီၣ်နံၣ်လၢဘၣ်ဘၣ်န့ၣ် ပှၤဝဲလဲၤဃီၤဝဲကယီယီ, ကယီယီန့ၣ် တၢ်တဲဝဲတၢ်ကၢၢ်န့ၣ် အတၢ်ဖးဘံဖိညါက့ၤနီၤ, လၢလၢ်ကပၤနာ်က့န့ၣ် အတၢ်အိၣ်ဒီးလၢၢ်ဒီးလ့ယံာ်လီၤ. မၤသးဒ်သိးဒီးသ့ၣ်ဖိဝၣ်ဖိတအါဘၣ်လၢကၢၢ်ကပၤတတီၤန့ၣ်, ပှၤဖံဂိၢ်စဲန့ၣ် လဲၤကီး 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 ပှၤလဲၤကးဝဲကယီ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  လဲၤဒီးပျံၤမုၢ်ဆၢဘိန့ၣ် ပှၤလဲၤဝဲတုၤယဲၢ်နၤ, အဝဲလဲၤဝဲတုၤလီၤဒီး ပှၤတၢ်သ့ၣ်တခိၣ်နၤခီၣ်ထံးန့ၣ် သ့ၣ်မဲထီၣ်လၢကၢၢ်ကပၤယါန့ၣ်သု အဝဲလဲၤဟံးဝဲတုၤန့ၣ်ဒီး အဝဲထဲးဝဲပိာ်တဘိန့ၣ်ဆဲး, အဝဲထဲးဝဲဝံၤန့ၣ် သ့ၣ်လၣ်အူကျါန့ၣ် တၢ်သီၣ်မၤဃဲၤဃါန့ၣ်, လၢတၢ်သီၣ်ဃဲၤဃါန့ၣ် နတၢ်တဲဝဲတၢ်အိၣ်ထုးပသံ, ဒီးဂုၢ်ဖဲန့ၣ်တထၢနၤဧၢ, ဂုၢ်တထၢန့ၣ် တၢ်တဲဝဲတမ့ၢ်ဒ်သိးလၢဂုၢ်မုၢ်ဆ့ၣ်မုၢ်ဂီၤဘၣ်, ကဲဝဲဒၣ်ဂုၢ်မ့ၣ်အူနၤဧၢ. ပှၤတၢ်ကဲဝဲဂုၢ်မ့ၣ်အူန့ၣ် ဂီၤတဒီဘိလီၤ. တဘျီန့ၣ်ပှၤ လၢဖံဂိၢ်စဲန့ၣ် နလၢတၢ်တပာ်သူၣ်ပာ်သးဖိန့ၣ် အဂုၢ်န့ၣ်ဖျါညါဘၣ်စုဒ့ဖဲန့ၣ်ဆါ ဂုၢ်မ့ၣ်အူတဘိန့ၣ်, ပှၤလၢဂုၢ်မ့ၣ်အူဖျါစုဒ့တဘျီဃီန့ၣ်, ပှၤဖံဂိၢ်စဲန့ၣ် ဟဲက့ၤကရီဃီဆံးလီၤ. ဟဲက့ၤဃီ, ဟဲက့ၤဃီ ဟဲက့ၤဃီန့ၣ် ပှၤဟဲက့ၤဖီၣ်ကၢၢ်န့ၣ်ဘူးကပၤဒ်နၤဧၢနၤ, ပှၤတၢ်လၢတၢ်ဂုၢ်မ့ၣ်အူဒုး တၢ်တဲဝဲတုၤလၢမ့ၢ်ဖျါဘၣ်နၤတဘံယၣ်ဖိန့ၣ် နလီၤလဲၤကိၢ်အူတလီၤဆီဒီးမ့ၣ်အူဘၣ်, နသးကိၢ်အူနသူၣ်ကိၢ်အူလီၤ. နအီထံနၤန့ၣ်တခုၣ်လီၤဘၣ်. အတဘျီဃီန့ၣ် ဖံဂိၢ်စဲန့ၣ် တၢ်ကိၢ်ထီၣ်တထံၣ်န့ၣ် နအဂံၢ်အဘါနၤကစၢ်တၢ်သးပှၢ်ယံာ်လံ အဂံၢ်အဘါန့ၣ်န့ၣ်လၢ ကဖီၣ်ဃီလၢကၢၢ်ဘးခီတကပၤမးန့ၣ် ဖီၣ်ဝဲတန့ၢ်လၢၤဘၣ်နီၤ. ဖံပှၢ်ကၠံန့ၣ်လီၤညါလၢ ကၢၢ်ကီၢ်လၢတမးန့ၣ် ကျိၤပူၤ ကျိၤငူကျိၤငူကျိၤငူလၢ အဝဲ ကၢၢ်ကီၢ်လၢခီၣ်ထံးလၢကွၢ်လၢပူၤတပၤန့ၣ် သီၣ်ယၤမးကျိၤပူၤ ဖံဂိၢ်စဲန့ၣ် တၢ်တဲဝဲချၢဃ့တီဝဲဒီးလၢာ်ဖဲန့ၣ်တဖျၢၣ်န့ၣ် ဂိၢ်ဃံန့ၣ်ကးပြူးယၤ ဂိၢ်ဃံကးပြူးထံၣ်န့ၣ် ကိးဒီးကိးတသီၣ်လၢဟူဒီးဟူတကဲလၢၤဘၣ်, တၢ်ကစၢ်သးပှၢ်ယံာ်လံ. အဝဲတဘျီဃီန့ၣ် ဖံဂိၢ်စဲန့ၣ်ကစၢ်မၤလီၤ ဝါ ဆိကမိၣ်တၢ်လၢသးပူၤချုးဒ်အံၤ နမဲာ်န့ၣ်လဲၤဘှဲးဝါ ဘှဲးဝါနၤဆိကမိၣ်တၢ် တၢ်အံၤဒီးပိာ်တခိၣ်အံၤဒီးယထံၣ်ဒီးယကွၢ် ကွၢ်တဘျီ ပှၤတၢ်လၢတၢ်ဂ့ၤတၢ်ဝါအိၣ်အလီၢ်ဒ်တၢ်အၢတၢ်သီအိၣ်လီၤမုၢ် နဖံဂိၢ်စဲန့ၣ်ဆိကမိၣ်တၢ်ဝံၤန့ၣ် ဖံဂိၢ်စဲန့ၣ်အသးသမူဟးထီၣ်နၤ ပှၤတုၤလၢဖံဂိၢ်စဲန့ၣ်အသးသမူဟးထီၣ်လီၤဒီး ပှၤတၢ်တဲဝဲန့ၣ်တဲတသ့လၢၤဘၣ်, နကလံၤန့ၣ်ဟဲအူညါမးဝူ ဝူ ဝူနၤ တဘျီန့ၣ်ဖံဂိၢ်စဲန့ၣ်သံ ပှၤတထံၣ်ချုးဝဲအခံနီတဂၤဘၣ်. ပှၤတဘျီန့ၣ် ပမ့ၢ်ဘၣ်တဲလၢအဖုၣ်န့ၣ်သု မ့မ့ၢ်ကဒီးလၢတဝီပူၤန့ၣ် ပှၤဒူဖိတဝီဖိ ပှၤလၢလဲၤဟးအိၣ်ကိးဝဲဖံဂိၢ်စဲတရၢဒီး ပှၤကလဲၤလၢဖံဂိၢ်စဲအိၣ်တၢ်တနံၤန့ၣ် ပှၤထံၣ်ဖံဂိၢ်စဲဘၣ်နၤဧၢ, ဒူဖိတဝီဖိတနီၤတၢ်တဲအီၤဖဲဖျဲၣ် ဒိးမုၢ်ပှၢ်ဒိးဖုပှၢ်, ဒီးဖံဖးဒိၣ်တဂၤဒီးမ့ၢ်အလဲၤဖျိး အလဲၤလၢခူပူၤပှၢ်ပူၤကၠိကၠိဟါ, အဟးကၠိကၠိဟါနၤ, ဒီးဘၣ်ထံၣ်အီၤလီၤ. တဘျီန့ၣ်ပှၤခိးနၤ, ခိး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 အါ, မုၢ်ဃ့ၢ်မုၢ်ဘၣ်မုၢ်ဟါ ဖံဂိၢ်စဲတဟဲက့ၤဘၣ်နၤ. တဘျီန့ၣ်တၢ်တဲဝဲပှၤခိးဖဲန့ၣ်ထီၣ်ဘးသၢသီနၤ, ပှၤခိးဖဲန့ၣ်ထီၣ်ဘးသၢသီဒ်န့ၣ် ပှၤဒူဖိတဝီဖိတၢ်လီၤတိၢ်လီၤဆီဘၣ်လံ. တဘျီန့ၣ် ပှၤဃုဒီးဃု ပှၤကးဒီးကး ပှၤဃုပှၤကး ပှၤသ့ၣ်ညါဘၣ်ဖံဂိၢ်စဲလဲၤဖျိးဖျိးန့ၣ်, လၢလွံၢ်သီတသီန့ၣ် ဖံဂိၢ်စဲန့ၣ် ပှၤတၢ်တဲဝဲ တၢ်န့ၣ်ကဘၣ်လၢမုၢ်ဃ့ၢ်လီၤဖဲန့ၣ် 3 နၣ်ရံၣ်ဖဲန့ၣ်န့ၣ်, မုၢ်ဟးမုၢ်ဘၣ်လီၤဖဲန့ၣ် အိၣ်ဒၣ်ဒီး ဖါတံၢ်တဂၤက့ၤ, ပှၤဖါတံၢ်တဂၤန့ၣ် တၢ်တဲဝဲကဲဝဲမိၤဆိဖးဒိၣ်ယံာ်လီၤနီၤ, ဖါတံၢ်တဂၤန့ၣ် ပှၤပာ်အီၤ ပှၤပာ်လုၢ်ပာ်ပှ့ၤအီၤ ပှၤပာ်ဒ်သိးဒီးတဝီသးပှၢ်ပိာ်စၢၤန့ၣ်, တၢ်မ့ၢ်သးကစၢ်န့ၣ် တကဲတဝီသးပှၢ်ဒံးဘၣ်. ဖါတံၢ်တဂၤန့ၣ်ဒုး အသးန့ၣ်ဒုးကဘၣ်ယဲၢ်နၤ 40 45 46 ဝဲန့ၣ်, ဖါတံၢ်တဂၤန့ၣ် အဖိခွါဆိက့နၤဧၢ, အတၢ်ကိၢ်ထီၣ်နၤ အဝဲဟဲလၢဖံဂဲၤဆၢန့ၣ် အဝဲဟဲ ဟဲတုၤနၤ, ဟဲတုၤလီၤန့ၣ်န့ၣ် လၢဒၢးပူၤန့ၣ် တၢ်သီၣ်မး ကျီကျါ, ကျီကျါ, ကျီကျါနၤ. ဖံဂဲၤဆၢတဂၤ ပှၤနၢ်ဟူလၢသးဒံၣ်သးဖိတဲသး သးတမူတကိးတဲသး ဖံဂဲၤဆၢတအိၣ်ဘၣ်မ့ၢ်ဟဲက့ၤတုၤလံဟါနၤ, ဖါပျဲၢ်ဟဲခီညါ ဖြးဖြးဖြး ဝဲဖံ, ဝဲဖံ, ဝဲဒီးဖံအ့ၣ် ဖံဂဲၤဆၢနဟဲက့ၤလံမၢ်နီၤ, ဟဲက့ၤလံ ဖံလံ, မၤမတၤလီၤ. တဘျီန့ၣ် ပှၤဖါတံၢ်မိၤဆိတဂၤန့ၣ် အဝဲလဲၤထီၣ်ထံန့ၣ် ထံၣ်ဝဲဖံဂဲၤဆၢန့ၣ် ပှၤတၢ်ဒဲဝဲအဒၢးပူၤဒုး အပှၤတၢ်လီၤတဃာ်လံနၤဧၢ. တဘျီန့ၣ်ဝဲလီၤကွၢ် ဝဲဖံ, ဒီးနတၢ်န့ၣ် နမၤပိာ်ပာ်ဒ်လီၤဖံ နမၤတပ့ၢ်တပီဘၣ်ကၠိဟါ နတဲဒၣ်နကလုၢ်သီၣ်တမံၤလီၤ. ဖံလံ တၢ်တကတီၢ်ညါ ပှၤဖံဒုး တၢ်အိၣ်ဆူၣ်အိၣ်ချ့ ပှၤတၢ်ဂံၢ်တၢ်ဘါတပီၢ်ဂ့ၤလၢၤဘၣ် နသ့ၣ်ညါလီၤဖံတဲ တၢ်လၢပှၤသူၣ်ပှၤသးပှၢ်န့ၣ်. တဘျီန့ၣ် ပှၤတဝီသးပှၢ်န့ၣ် တဝီသးပှၢ်ဝဲလဲၣ် ဖါတံၢ်မိၤဆိတဂၤန့ၣ် အဝဲအဲၣ်ဘၣ်ဝဲဖံဂဲၤဆၢက့ၤလီၤ. ဖံဂဲၤဆၢတဂၤန့ၣ် အလၢပှၤအဲၣ်ဘၣ်လီၤနၤဧၢ. တဘျီန့ၣ် ပမ့ၢ်တဲလၢအဖုၣ်န့ၣ် ကွၢ်နၤ အဝဲခွဲပျီဝဲဒၣ်ဖံဂဲၤဆၢဒၢးပူၤဃီဃာ်ဃီဃာ် ခွဲပျီမၤပျီဝံၤ ကွၢ်ဒီးဖံဂဲၤဆၢန့ၣ် တၢ်တိၢ်ဒီးသ့ၣ်ဂံၢ်ဝီဂံၢ်ဖဲန့ၣ်အခါန့ၣ် ကျီကျါ ကျီကျါ ကျီကျါန့ၣ် တဘၣ်ဝဲလီၤဒုး ဖံဂဲၤဆၢန့ၣ် တၢ်ဟဲက့ၤဆ့ၣ်နီၤလၢအအိၣ်နၤ, တၢ်ဟဲက့ၤဆ့ၣ်နီၤဘူးနီၤန့ၣ် ဖျီဒီးဖံလံ နဟဲတုၤလၢဖံအိၣ် တၢ်ဂ့ၢ်တၢ်ကျိၤဘၣ်မနုၤလီၤ. တဘျီန့ၣ် ဖါတံၢ်မိၤဆိဒီး တၢ်ဧၢဖံ ပှၤတၢ်တနံၤညါအံၤ သးဖိခွါဆိက့နၤဧၢ, အဃိန့ၣ်ဒီး သးဆိကမိၣ်သးကမၢနလဲၤကွၢ်ဝဲတထံၣ်နၤ. တၢ်တဲဝဲဖံဂဲၤဆၢန့ၣ် အဝဲတဲဒၣ်ဒီး ဖါတံၢ်မိၤဆိတဂၤန့ၣ် အမဲာ်သၣ်ချံန့ၣ် တကွၢ်လၢဖါတံၢ်မိၤဆိတဂၤန့ၣ်အိၣ်ဘၣ်, ကွၢ်ဝဲလၢအံၤထံၣ်လၢန့ၣ်ထံၣ်န့ၣ် ဖါတံၢ်မိၤဆိအီၤဒီးတပာ်သူၣ်ပာ်သးဘၣ်. တဘျီန့ၣ်တဘၣ်ဖိလီၤဒ်န့ၣ် တံၢ်မိၤဆိတဂၤတဲအီၤ ဧၢ မ့ၢ်ကန့ၣ်ဖံ ယကက့ၤဆိဘၣ်ကလီၤနီၤ, ခဲမဟါဒီးလဲၤအိၣ်ယၤအီၤ မ့တမ့ၢ်ဘၣ်ခဲကၢန့ၣ် အဝဲကတဲာ်ကတီၤဒီး အဝဲထၢၣ်ဖိမီၢ်ဖိခဲခဲဒီး ဖါတံၢ်မိၤဆိတဂၤန့ၣ် က့ၤခံပူၤကဒၢတဘၣ်ဖိဒီး အဝဲစံၣ်လီၤဒီးလဲၤဝဲလၢဖါတံၢ်မိၤဆိတဂၤန့ၣ်ဒၢးန့ၣ် လဲၤ လဲၤလဲၤလဲၤတုၤနၤ, တုၤလဲၤလဲၤတုၤလီၤဒီး ပှၤကူဆါယါဘျါဝဲက့ၤလီၤ ဖံဂဲၤဆၢန့ၣ် ကူဆါယါဘျါဝဲ ပမ့ၢ်တဲလၢဖုၣ်န့ၣ် ပှၤမၤဝဲန့ၣ်က့ၤနၤ, ဝံၤတဘျီန့ၣ်ဒီး ဖံဂဲၤဆၢန့ၣ် ကူဆါယါဘျါနၤဝံၤဒီး အဝဲဟဲက့ၤနၤ, အဝဲဟဲက့ၤက့ၤခံကတၢၢ်လီၤ မးနၤတဘျီန့ၣ် ပှၤဝဲအိၣ်ကဒီးအိၣ်အိၣ်တၢ်န့ၣ်ကဘၣ်လၢ မုၢ်ဟါလီၤဖဲန့ၣ် 7 နၣ်ရံၣ်မုၢ်ဟါတုၤလံ, ပှၤဒူဖိတဝီဖိတနီၤနီၤဒ်ပှၤမံန့ၣ် ပှၤဖါတံၢ်မိၤဆိတဂၤန့ၣ် အဖိခွါန့ၣ် တၢ်တဲဝဲပှၤတုၤလၢမုၢ်ဟါလီၤဖဲန့ၣ် 7 နၣ်ရံၣ် 7 နၣ်ရံၣ်ဘျဲၣ်ဘျဲၣ်န့ၣ် ပှၤဝဲဒၣ်ကအံးထီၣ်လံနၤဧၢနၤ, ဟံ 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 ပှၤကအုတပှၤတၢၢ်န့ၣ် တၢ်တဲဝဲအပှၤ အမိၢ်အပၢ်မံတန့ၢ်ဒီး တဘျီန့ၣ် ဖါတံၢ်မိၤဆိန့ၣ် ဟဲကီညါ ပြးပြးပြး လဲၤကအီၣ်ဒီးအဖိခွါဒၢးခါပူၤကြၢး, လဲၤဖိခွါ, အဖိခွါတၢ်န့ၣ် ကဘၣ်လၢပှၤ 12 နံၣ် 13 နံၣ်လံဧါ, တယာ်ထီၣ်တၢ်ဘၣ်လံ, တၢ်တဲဝဲဖိခွါ, အံၤ ဒီးနဘၣ်မတၤလီၤပၢ်န့ၣ် ဟု နကအံးထုးပသံတဘၢဘၢန့ၣ်, အိ ပၢ်ဧၢ, တၢ်ကိၢ်ထီၣ် တၢ်ကိၢ်ထီၣ်နၤ, အပၢ်လဲၤဖီၣ်ကွၢ် အ ယဖိခွါတဂၤ တၢ်ကိၢ်ထီၣ်ထုးပသံအီၤဒ်န့ၣ်, နမ့ၢ်ဒ်အလီၢ်ဒံးဒီး, အိ တဘျီလီၤဒ်န့ၣ်, မၤတသ့မၤတဘၣ်လၢၤဘၣ် အကစၢ်ဒီးပှၤဖါတံၢ်မိၤဆိန့ၣ် စံၣ်လီၤဟု စံၣ်လီၤထုးန့ၣ် အဝဲဟဲဝဲလၢဖံဂဲၤဆၢအိၣ်န့ၣ်, လဲၤကိးဖံဂဲၤဆၢန့ၣ်, မ့မ့ၢ်လၢဖံဂဲၤဆၢန့ၣ်, ဆ့ၣ်နီၤလၢ ဒၢးပူၤန့ၣ် သူယုၢ်ကလးဒုန့ၣ်, တဒွဲၣ်မ့ၣ်အူတဒွဲၣ်ဖးဆါဘၣ်, ဖါတံၢ်မိၤဆိန့ၣ် ဟဲညါထုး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  ဟဲတုၤန့ၣ်ကိးဝဲဖံ, ဝဲဖံ, မတၤတဂၤလီၤ, ဟု, ဟဲကိးမးလၢတၢ်ပျီပူၤန့ၣ်, ယၤလီၤယၤလီၤ ဖါတံၢ်မိၤဆိလီၤ, ဖံန့ၣ်လဲၤကွၢ်ကွၢ်ယဖိခွါတဂၤထံၣ်နၤ ဘၣ်က့ၤမတၤလဲၣ်, တဘျီညါန့ၣ်, လဲၤလံလဲၤလံဖံလံ, ဝံထီၣ်ဝဲထၢၣ်စံၣ်လီၤပျးဝဲ ဖါတံၢ်မိၤဆိတဂၤန့ၣ်အခံန့ၣ်, လဲၤ လဲၤလဲၤတုၤလၢအဒၢးနၤ, တုၤလၢအဒၢးလီၤဒီး ပှၤဖံဂဲၤဆၢန့ၣ် လဲၤထီၣ်တဘျီညါဒ်န့ၣ် တၢ်တဲဝဲပှၤ အခိၣ်သးဃံန့ၣ် မၤသးတၢ်ဖုမုၢ်ဖုရူလီၤ ဖံဂဲၤဆၢတဂၤန့ၣ်, ဘၣ်ဒီးတၢ်ကစၢ်သးပှၢ်လီၤဒီး ခွံခိၣ်ခွံနၢ်န့ၣ် မုၢ်ယံာ်ဘၣ်သၢ အခိၣ်သးဃံဆိန့ၣ် အတၢ်လီၤစှၤဖဲနမဲာ်ညါန့ၣ်အိၣ် တဘိခံဘိယဲၢ်, အတၢ်ကဒၢအမဲာ်သးချံန့ၣ်, အဝဲလဲၤတုၤလီၤဒ်န့ၣ် ကွၢ်ဝဲတၢ်ဖိသၣ်တဂၤန့ၣ် ထွါသူဝဲ လဲၤသူဝဲ, တဘျီနၤတၢ်ခုၣ်လီၤနၤတဘ့ၣ်အဃိန့ၣ်, တုၤလၢအတၢ်ခုၣ်လီၤလီၤဒ်န့ၣ် ပှၤဖါတံၢ်မိၤဆိန့ၣ်ဒ်စံးဘျုးစံးဖှိၣ်ဝဲဖံဂဲၤဆၢန့ၣ်, ဖံဂဲၤဆၢန့ၣ် တၢ်တဲဝဲက့ၤ က့ၤခံကတၢၢ်လီၤမးနၤ, တဘံၣ်အဝဲန့ၣ် တၢ်ပိာ်ခွါဖိတဂၤန့ၣ် တၢ်တဲဝဲပှၤတဲဧၢ, ပပၢ်ဧၢ, ယကမံလီၤနီၤ, မံနၤမံသုဖိခွါ, ပှၤတၢ်ပိာ်ခွါဖိတဂၤန့ၣ်မံနၤ, တၢ်ပိာ်ခွါဖိတဂၤန့ၣ်မံလီၤဒီး ပှၤမ့မ့ၢ်လၢ အပၢ်ဒ်က့ၤဃီၤဝဲလၢအလီၢ်န့ၣ် အပၢ်န့ၣ်က့ၤဃီၤလၢဒီးအပၢ်န့ၣ် ပှၤတၢ်ကစၢ်လီၤဘှံးလီၤတီၤယဲ ဖါတံၢ်မိၤဆိတဂၤန့ၣ် တၢ်တဲဝဲတမ့ၢ်လၢမိၤဆိလၢအိၣ်ဒီးတၢ်အူတၢ်ပီတမ့ၢ်ဘၣ်, မိၤဆိယိယိလီၤ. တၢ်မ့ၢ်သးဒ်သိးလၢမိၤဆိလၢကျၢၤဝဲဒၣ်လၢ ဆၣ်ဖိကီၢ်ဖိနၢၤဝဲလၢပှၢ်တကပၤန့ၣ်သု, အဃိန့ၣ်ဒီးကဲဝဲဖါတံၢ်မိၤဆိ, မိၤဆိဖးဒိၣ်တဂၤညါက့ၤ တၢ်လဲၤခီဖျိလၢတၢ်ဒူတၢ်ခိၣ်ဒုးဖးအါညါ, တဘျီန့ၣ်န့ၣ် မံမံမံတုၤလၢဂီၤခီနီၤ ပမ့ၢ်တဲလၢအဖုၣ်န့ၣ်, တုၤလၢဂီၤခီလီၤဒီး ပှၤဝဲဂဲၤထီၣ်ဒီးလဲၤကွၢ်ဝဲအဖိခွါတၢ်, ပလဲၤဖိခွါ, မ့ၢ်ဆဲးလီၤနခံပူၤလံဒီးနတဂဲၤထီၣ်ဒံး, အဖိခွါန့ၣ်အိၣ်လုၢ်ဘဲသးဒီးယၤန့ၣ် အိၣ်ညါမးဘှံးကယုၢ်, ပလဲၤပှၤဖိတၢ်မံဆူၣ်တၢ်လဲၣ်, ကံၢ်မ့ၢ်သးတၢ်ကိၢ်လီၤဒၣ်လံဒီး တလဲၤကွၢ်ဝဲယံၤဘၣ်, အမါတဲအီၤပှၤဖုပှၢ်ဧၢ, လဲၤအီၣ်က့ၤလၢနမံၤနထံ နဖိခွါန့ၣ် တၢ်ကိၢ်ထီၣ်မ့ၢ်လီၤမၢ်ဒံးဘၣ်သ့ၣ်ညါဘၣ်အိၣ်ဒၣ်ဝဲ, ဖးပျဲၢ်လဲၤအီၣ်က့ၤမံၤဒီးထံဒီးဒံကျိၤဒံကျါန့ၣ် ဘျီဘျီန့ၣ် မ့မ့ၢ်လၢအမါတၢ်န့ၣ် တၢ်တဲဝဲပှၤလဲၤဘုၣ်လီၤဝဲထိၣ်ဆါဆီဆါန့ၣ်, ပှၤတပျ့ၤတပျ့ၤတပျ့ၤ တၢ်တဲဝဲအပှၤမုၢ်ထူလံနၤ, အဖိခွါတဂဲၤဒီးဘၣ်စ့ဘၣ်နၤဧၢ, တဘျီန့ၣ်သုသ့ၣ်နီၣ်ဒီးမါဝဲခံဂၤန့ၣ် ဝ့ၢ်တၢ်လီၤတိၢ်လီၤဆီဘၣ်လံ, တဘျီန့ၣ်အပၢ်တဂၤန့ၣ် ဟဲက့ၤထီၣ်လၢဒၢးပူၤ, မၤဒီးလဲၤအိၣ်လၢဒၢးဖီလာ်လဲၤအိၣ်ကသံၣ်ကသီဆၣ်သ့, အဒံးအဖိဖိမုၣ်ဖိခွါလၢအဂၤကျါဒီး တၢ်တဲဝဲအိၣ်ဒီးပြံမုၢ်ပြံကဒီးဆံနီၤ ဟ့ ပလဲၤပှၤမုၢ်ပှၢ်, ယက့ၤထီၣ်ကွၢ်ယဖိခွါတဂၤ ဘှံးလၢမိၢ်ဂီၤလံဒီး အတဂဲၤဒီးမ့ၢ်ဝဲလဲၣ် တၢ်မံမံတဘၢဘၢန့ၣ်, အပၢ်န့ၣ်က့ၤထီၣ်တုၤလၢဒၢးပူၤန့ၣ် ထးအုးထီၣ်ဝဲယၤတမ့ၢ်ခွါန့ၣ်, ဖးပလဲၤကိးညါ ပှၤမုၢ်ပှၢ်, အံၤ ပှၤမုၢ်ပှၢ်ဟဲက့ၤထီၣ် မၤမ့ၢ်ချ့ မၤမ့ၢ်ချ့, ပှၤမါတဂၤန့ၣ်လၢတၢ်ကရီရီကဒါဒါပူၤန့ၣ် ဟဲက့ၤထီၣ်ညါမးဃီဃီဃီ, ဘၣ်လီၤပှၤဖုပှၢ်နကီၢ်, နကွၢ်ကွၢ်နဖိတဂၤန့ၣ် ဟ့ၣ် တၢ်တဲဝဲကွၢ်လီၤဖိခွါတဂၤဒီး, ဆိၣ်တကဲ နသ့ခိၣ်ဆၢဒီး, တၢ်တဲဝဲပှၤဖိခွါတဂၤန့ၣ်တၢ်သံ, ဟ့ၣ် တဘျီန့ၣ်သုသ့ၣ်နီၣ်ဒီးမါဝဲခံဂၤန့ၣ် ပှၤဟီၣ်က့ၤန့ၣ် ဟီၣ်ဒီး ဟီၣ်ဒီး ဟီၣ်က့ၤန့ၣ်တဲတသ့လၢၤဘၣ် ဟီၣ်နာ်က့မၤဘၣ်နၤ တၢ်တမ့ၢ်နဟီၣ်ဘၣ်ပှၤမံဒီး ဂဲၤထီၣ်ဝဲတန့ၢ်ဘၣ်, နဟီၣ်ဘၣ်ပှၤသံဒုးပှၤဂဲၤထီၣ်န့ၢ်နီတဘျီဘၣ်. တဘျီဘျီန့ၣ်ဒုး ပမ့ၢ်တဲလၢအဖုၣ်န့ၣ် ပှၤ ဖါတံၢ်မိၤဆိတဂၤန့ၣ်ဒီးအမါန့ၣ် မၤတသ့မၤတဘၣ်ဘၣ် ဟီၣ်ကိးပသူကိးပတီၤဒီးဒုး ပှၤဒူဖိတဝီဖိပှၤဟဲကွၢ်ဒ်န့ၣ် ဘၣ်မနုၤလီၤ. တုၤလၢပှၤသ့ၣ်ညါလၢအဖိခွါတဂၤသံလီၤဒ်န့ၣ် ပှၤမၤတသ့မၤတဘၣ်ဘၣ် ပှၤကတိၤပှၤဟ့ၣ်ဂံၢ်ဘါက့ၤ တဘျီန့ၣ် တၢ်တဲဝဲပှၤတၢ်တနံၤန့ၣ် မၤဂ့ၤမၤဝါဝဲအဖိခွါလံ. မၤဂ့ၤမၤဝါဝဲအဖိခွါန့ၣ် ထူထီၣ်ဝဲလၢချီၣ်ထူပူၤ ပှၤတၢ်တဲဝဲကၠါကၠါနၤနၤယံာ်လီၤနၤဧၢ, ပာ်ဝဲလၢအဒၢးပူၤန့ၣ် ဒွဲၣ်န့ၢ်ဝဲပနဲကၠါကၠါနၤနၤန့ၣ် မၤဖဲန့ၣ်ထီၣ်ဘးသၢဟါနၤ ထီၣ်ဘးသၢဟါလီၤဒီးပှၤ တၢ်လၢပှၤသံဒ်တနၢမူနီတဂၤဘၣ်. အဃိန့ၣ်ဒီးတၢ်တဲဝဲပှၤတၢ်တနံၤန့ၣ် တၢ်တဲဝဲ ကွဲလီၤဝဲသးဒီးပှၤဒူဖိတဝီဖိဒီးဖါတံၢ်မိၤဆိတဂၤန့ၣ် ဘၣ်လဲၤခူၣ်လီၤဘါဘၢက့ၤအဖိခွါန့ၣ်လီၤ. တုၤလၢလဲၤခူၣ်လီၤဘါဘၢအဖိခွါဝံၤလီၤဒီး ပှၤလၢတၢ်သူၣ်တမုာ်သးတမုာ်အဖိန့ၣ် အသုသ့ၣ်ဒီတရၢန့ၣ် ဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤလီၤဒီးပှၤအိၣ်ဝဲဒ်အကျိာ်န့ၣ် မ့မ့ၢ်လၢ ဖံဂၢၢ်စွဲန့ၣ် တၢ်တဲဝဲပှၤ တၢ်တဟါခံဟါသၢဟါသၢဟါလွံၢ်ဟါဖဲန့ၣ်အတီၢ်ပူၤ လၢမ့ၢ်ပှၤဆိးသီပှၤဖိသၣ် ပှၤမၤဒ်လဲၣ်တၢ်လီၤ ဖံဂၢၢ်စွဲပှၤတထံၣ်အတီၢ်ဘၣ်နၤဧၢ, ဒီးပှၤတဝီဖိန့ၣ် ပှၤတပာ်သူၣ်ပာ်သးနီတဂၤက့ၤဘၣ်. အတဘျီဘျီန့ၣ်ဒီး ပမ့ၢ်တဲလၢအဖုၣ်န့ၣ်န့ၣ် အိၣ်ကဒီးဖဲန့ၣ်နၤ ထီၣ်ဘးဖဲန့ၣ်ဒီနွံ, ထီၣ်ဘးဖဲန့ၣ်တနွံန့ၣ်န့ၣ် ပှၤတၢ်ဘၣ်တၢ်တဟါက့ၤ, တၢ်တဟါန့ၣ် ပှၤမုၢ်ဒုးခံးလီၤကဒၢကဒၢန့ၣ် ဘၣ်လၢလါပှဲၤနၤ တဲဝဲတၢ်တဟါန့ၣ်, အိၣ်ဘၣ်လၢလါပှဲၤန့ၣ်ဒီး တဲတသ့လၢၤဘၣ်, အိၣ်ကဒီးဒီးပှၤနီၢ်ဒီမါဝၤဖဲန့ၣ်ခံဂၤက့ၤ, တၢ်တဲဝဲလဲၤလၢခုးလၢသံၣ်ယါန့ၣ်အသးနီၤ ပှၤဒီမါဝၤခံဂၤန့ၣ် ညါဒုးဖးပှၢ်လံနၤဧၢ, အဝၤန့ၣ်ကဘၣ်လၢပှၤနံၣ် 50 50 ဘျဲၣ်ဘျဲၣ် အမါဒုးကဘၣ်လၢ 47 48 လၢန့ၣ်သု. သုသ့ၣ်နီၢ်ဒီမါဝၤခံဂၤန့ၣ် လဲၤလၢခုးဒီးဟဲက့ၤနီၢ်ကၠးက့ၤ, တၢ်တဲဝဲ ဟဲက့ၤနီၢ်ကၠးလီၤဒီး ဟဲက့ၤ ဟဲက့ၤ ဟဲက့ၤလၢတၢ်ဘှံးတၢ်ဘှီးအပူၤယ့ၣ်လီၤ, ဟဲက့ၤဒၣ်န့ၣ် ကဘၣ်မုၢ်ဟါတုၤယါန့ၣ် လါကပီၤကျါန့ၣ် ဟဲက့ၤလီၤကျဲန့ၣ် တၢ်တဲဝဲဘၣ်ကဒီးဖဲန့ၣ် ဖံဂိၢ်စွဲတဂၤန့ၣ် အဒၢးကပၤကျဲ အဒၢးခၢၣ်သးကျဲ ခၢၣ်သးယါန့ၣ်သု. အဝဲဟဲက့ၤဟဲက့ၤလီၤဖးဖီဒီး ထံၣ်ဝဲလၢတၢ်မဲာ်ညါန့ၣ် ပှၤဟးပိာ်ကျဲတဂၤနၤဧၢ, သူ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 နၤ. သုသ့ၣ်နီၢ်ဒီမါဝၤခံဂၤန့ၣ် တဆိကမိၣ်ဆိကမးနီတမံၤက့ၤဘၣ်နၤ. ဒီးဟဲက့ၤဟဲက့ၤ တၢ်ဟဲက့ၤဖၠးဘၣ်မဲာ်ညါန့ၣ်, တၢ်ဟဲက့ၤဖၠးဘၣ်မဲာ်ညါန့ၣ်န့ၣ် တၢ်လဲၤသူယါန့ၣ် သုသ့ၣ်ဒုးတကိးဝဲက့ၤဘၣ်. အဘၢၣ်စၢၤဒုးအိၣ်ဖးယံာ်ညါ တၢ်လါကပီၤလီၤကွၢ်ဟဲဖျါလီၤနထံၣ်ဧါ. တၢ်က့ၤဖၠးမဲာ်ညါလၢက့ၤ လၢဖံဂီၤစှၤဒၢးန့ၣ် က့ၤထီၣ်ဒၢးပူၤတၢ်လီၤမး, စုသ့ၣ်န့ၣ် ဒီမါဝၤခံဂၤန့ၣ် ကွၢ်တၢ်ယၤခီယၤခီဆိဝဲ ဘၣ်ဒီးဖံဂီၤစှၤဒၢးကလဲၤတၢ်တကၠိကၠိယၤသု, ဒီးအဝၤတဂၤန့ၣ် က့ၤတုၤလၢဒၢး, စုသ့ၣ်န့ၣ် ဒီမါဝၤခံဂၤန့ၣ် က့ၤတုၤလၢဒၢးလီၤဒုးတဲလီၤသးဖျဲး ပှၤမုၢ်ပှၢ်ဧၢ, တထံၣ်ဖုဖံ ပထံၣ်ဖုဖံဂီၤစှၤတဂၤဟးလၢမုၢ်နၤခီဒီး တဒွဲၣ်မ့ၣ်အူဖးဆါ, သးပှၢ်တမီၣ်န့ၣ်ဒုးဒီး, ဒီးဟးဒီးယကွၢ်အပျိၢ်ဘျၢဆှ့လီၤ. ပှၤဖုပှၤဟးတဲဒၣ်ကန့ၣ်တဂ့ၤ, ဖံဂီၤစှၤဒီးတၢ်ညါပှၢ်နာ်က့ တၢ်အိၣ်ဆူၣ်အိၣ်ချ့ဂ့ၤယဲၢ်တစဲးဖိတမှဲးဖိန့ၣ်, အသုသ့ၣ်တပာ်သူၣ်ပာ်သးဘၣ်နၤဧၢ, ယတုၤလၢမုၢ်ဆ့ၣ်ဒီးနၤ, ပှၤတုၤလၢမုၢ်ဆ့ၣ်ဒီးဘျီဒ်န့ၣ်, မ့မ့ၢ်လၢဖါတံၢ်မိၤဆိတဂၤန့ၣ်ဒီးမါန့ၣ်သု, ကွၢ်လီၤသးမဲာ်အါတၢ်ဒ်န့ၣ်, တဲတသ့တဲတဘၣ်လၢၤဘၣ်, ဘၣ်ဒီးကလဲၤဆှီန့ၢ်ဖိဖီ ကလဲၤမၤနၢမူနၢဆှီဝဲဒ်န့ၣ်သု, အသုသ့ၣ်န့ၣ်ဒီမါဝၤခံဂၤန့ၣ် လဲၤဝဲလၢဖိခွါသးခိၣ်န့ၣ်, တုၤလၢလဲၤတုၤလၢဖိခွါသးခိၣ်န့ၣ် ဖှံသလးဧၢ, သုသ့ၣ်န့ၣ်ဖုးမၤဆၢဖုးနၤ, ထါအံၤဖုဝဲမ့ၢ်ပိာ်တူၢ်ပိာ်ခွါသ့ၣ်ညါဘၣ်, ပှၤထးအုးထီၣ်ဖိခွါတဂၤနၤဧၢ, တၢ်ထးအုးထီၣ်ဝဲအဖိခွါခီန့ၣ်, ဝဲ သုသ့ၣ်ဒီမါဝၤခံဂၤလဲၤကွၢ်ဝဲနၤကစၢ်ကျီမံဧၢ, ဖုးမၤဆၢဖုးနၤ, အဖိခွါဒုးဝ့ၢ်သီၣ်တဲာ်လၢအံၤကုာ်လၢနုာ်ကုာ်လၢနုာ်ကုာ်န့ၣ် ပှၤညၣ်ဒုးတအိၣ်လၢၤဘၣ်, အိၣ်ထံးနၢ်ဃံနၢနၢကပူၤလၢာ်လံဒီး, မတၤဂၤအတၢ်မၤကဒီးကဲလဲၣ် တဘျီန့ၣ်တဲလီၤသးယၤခီယၤခီအါ, တၢ်ဒုးပှၤဖုပှၤဧၢ ပခူၣ်လီၤပဖိအံၤဒုး တၢ်ဒဲးတိၢ်ဒဲးဘးဃၣ်လၢသု, ဒီးပူၤယီၢ်ဝဲဃါမ့ၢ်ဧၢ, မ့ၢ်တၢ်ဆးဖိကီၢ်ဖိဟဲဘါထီၣ်ဝဲဧါ, ဒီးသုသ့ၣ်န့ၣ် တၢ်တဲဝဲဘၣ်ခူၣ်လီၤဘၣ်ဘၢကဒီးဝဲတဘျီန့ၣ် မၤဂ့ၤမၤဝါကဒီးဝဲ ထုကဖၣ်သးကမဲာ်ဒီးဝဲတဘျီဖိဒီး ဟဲက့ၤန့ၣ်, ဝဲတတဲဝဲအိၣ်ကဒီးဖဲန့ၣ်ထီၣ်ဘးတနွံတနွံဘျဲၣ်ဘျဲၣ်န့ၣ်, မ့မ့ၢ်လၢပှၤနီၢ်ဒါမါဝၤလၢတၢ်တဲကဒီးဝဲလၢအဝဲဒၢဝဲအဖိတဂၤန့ၣ်သု, ဝဲမုၢ်မ့ၢ်ဟါမုၢ်မ့ၢ်ဟါန့ၣ်န့ၣ်, အဝၤတဂၤန့ၣ် တၢ်လီၤတိၢ်လီၤဆီဘၣ်ယ့ၤ, ဝဲဒ်သိးဒီးလၢတၢ်တဲဝဲဒၣ် မုၢ်မ့ၢ်ဟါလီၤန့ၣ်, အဝၤန့ၣ်တူၢ်ဘၣ်ဒ်သိးလၢ အစုချံၣ်လီၤ ခီၣ်ချံၣ်လီၤ, ပှၤချၢဃံန့ၣ်ကိၢ်ထံၣ်ထံၣ်ချံၣ်ထံၣ်ထံၣ်နၤဧၢ, အဝၤန့ၣ်တူၢ်ဘၣ်တၢ်ကန့ၣ်, မ့မ့ၢ်လၢအမါခီဒုး တူၢ်ဘၣ်တၢ်ဒုးတူၢ်ဘၣ်လီၤတၢ်လၢတၢ်ခိၣ်ထီၣ်မဲာ်မူတၢ်တကျါန့ၣ်လီၤ. တဘျီန့ၣ် တုၤလၢအမါန့ၣ် တၢ်တဲဝဲဒၢဝဲ 11 လါလၢန့ၣ်ညါ, တဘျီန့ၣ် ပှၤဘၣ်တဟါ, တၢ်တဲဝဲဒၣ် ဘၣ်တဟါန့ၣ် တၢ်ခံးထု တၢ်ခံးကွံကလးန့ၣ်, အမါန့ၣ်ဟၢဖၢဆါလီၤလံ. တၢ်တဲဝဲပှၤဖုပှၢ်ဧၢ, ယဟၢဖၢဆါလံ, ယတူၢ်တန့ၢ်လၢၤဘၣ်, ယဟၢဖၢဆါလံ ယဖိကအိၣ်လၢအသုလဲၤကိးဖံဂီၤစွဲန့ၣ် ပှၤတုၤလၢအမါန့ၣ် ကိးပသူလီၤဒၣ်ဝၤန့ၣ် စံၣ်လီၤစံၣ်လီၤနၤ, ပှၤအဝၤန့ၣ်စံၣ်လီၤဘျီထါအုးန့ၣ် ပှၤလဲၤလံ, လဲၤလၢဖံဂီၤစွဲန့ၣ် တုၤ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  လဲၤစံၣ်လဲၤစံၣ် ပှၤတၢ်တဲဝဲလဲၤစံၣ်ဝဲတုၤနၤ, လဲၤစံၣ်ဝဲတုၤန့ၣ်လၢ တထံၣ်တၢ်နီတမံၤဒီး တၢ်ခံးဆွံဒီး ဖံဂီၤစွဲတဂၤဒီးမ့ၢ်ဖံတအိၣ်ဘၣ်ဟီ, လဲၤကိး, လဲၤတုၤလီၤဒုးကိး ဝဲဖံဂီၤစွဲ, ဝဲဖံ မတၤဂၤဟဲကိးလီၤ, ယၤလီၤတၢ်လံၤခွါလီၤ လၢယဖိကအိၣ်လီၤ, ဟါ နဖိကအိၣ်လၢ, ဖံဂီၤစွဲန့ၣ်စံၣ်လီၤထုး, ဟဲက့ၤဝဲနၤ, ဟဲက့ၤ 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 မ့ၢ်တဲလၢဖုၣ်န့ၣ် ပှၤဝဲဟဲက့ၤတုၤဒီးဖံဂီၤစွဲန့ၣ်က့ၤန့ၣ် ဟဲတုၤယံၤလီၤ. တဘျီလဲၤထီၣ်ဝဲလၢဒၢးပူၤန့ၣ်, လဲၤထီၣ်ဝဲလၢဒၢးပူၤလီၤဒီး ပှၤဖံဂီၤစွဲန့ၣ်တဲလံ ဟ့ ဖံလံ ဖံလံ, နနပိာ်တ့ၢ်ပိာ်ခွါဖံတဲ, နကအိၣ်တပူၤဃီဒုးတသ့ဘၣ်, အဃိန့ၣ်ဖံတဲကဲ လဲၤချီထီၣ်လၢထံချီမၤကလၢကလၢဃီနၢ်ဟူဧါဖံတဲ ဝဲ မ့မ့ၢ်လၢတၢ်ပိာ်မုၣ်တဂၤန့ၣ် တဘျီန့ၣ်ဒုးပှၤဝဲတၢ်န့ၣ်ဒၢးခါဖိတဖျၢၣ်နၤ တၢ်ဖးလဲၢ်ဖိညါက့ၤနၤ, ဖံဂီၤစွဲန့ၣ်တဲကဲဖံလံ, တမံၤဂ့ၤတမံၤဂ့ၤန့ၣ် ပာ်ဆူၣ်သးမ့ၢ်ဆူၣ်နၢ်ဟူဧါဖံတဲ, နကဘၣ်ဆူၣ်လီၤ. ကိးပသူအံၤတ့ၢ်အံၤဝဲတၢ်ကံးညာ်က့မ့ၢ်န့ၣ်တက့န့ၣ် ဆူၣ်ဒီးဆူၣ် ဆူၣ်ဆူၣ်ဆူၣ်န့ၣ် နနပှၤတၢ်ဝဲအဖိန့ၣ် မၤသးတၢတၢဒၢဘၣ်ဝဲတၢတၢတဂၤအဃိန့ၣ် ပှၤအိၣ်ဖျဲၣ်ဝဲတၢ်တညီဘၣ်နၤဧၢ ဝဲဖံဂီၤစွဲတဲလံနၤ ဆူၣ် တၢ်လံၤမုၣ် ဆူၣ်နၤ, ဝဲလၢန့ၣ်ဆူၣ်ဒီးဟီၣ်ဟီၣ်ဒီးဆူၣ်န့ၣ် အဝၤတဂၤန့ၣ် ပှၤချီဒီးထီၣ်ဒီးထံချီကလၢကလၢဖဲန့ၣ်, န့ၣ်တၢ်တဲတသ့လၢၤဘၣ် ဆ့ၣ်နီၤခိၣ်တတုၤလီၤ ဆၢထၢၣ်ခံတတုၤလီၤန့ၣ် ဖံဂီၤစွဲဒ်ကလုၢ်သီၣ်လဲၤလီၤ, ဆူၣ်နၤ ပှၤဆူၣ်ဒီးဆူၣ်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 န့ၣ် ပှၤတၢ်တဲဝဲဝဲဟီၣ်ကိးပသူဟီၣ်ကိးဖးဝဲန့ၣ် နပှၤဒူဖိတဝီဖိလၢတၢ်ခိၣ်တၢ်ဃၢၤဒုး အပှၤနၢ်ဟူပှၤသ့ၣ်ညါဝဲနၤဧၢ အပှၤ ဖိဒိၣ်မုၣ်ဖိဒိၣ်ခွါဒုး ဘၣ်ဒီးအဒံၣ်ဖိကအိၣ်လၢအသု, အိၣ်ဒီးပှၤမုၢ်ပှၢ်ဖဲန့ၣ်တဂၤခံဂၤက့ၤ, ပှၤဟဲအိၣ်ဒီးဖါတံၢ်ဖဲန့ၣ်တဂၤက့ၤနၤ, တၢ်ဟဲလီၤဒုးတၢ် ဟဲကွၢ်ကမၤစၢၤလၢစုထံးခီၣ်ထံးန့ၣ် ဖံဂီၤစွဲတၢ်ဧၢ တၢ်လံၤမုၣ်တၢ်လံၤခွါသ့ၣ်, ဒိၣ်ဖိဒိၣ်သ့ၣ်ကၢ်လံၤသ့ၣ်လၢန့ၣ်ဖံမၤသ့လီၤ, ဖ ဖံကဲဧိၤစွဲဒီးတဂၤညါဒီး ကဲ မၤကတဲာ်ကတီၤပှၤလၢတၢ်ကံးညာ်ဖိမတၤဖိန့ၣ်ဂီၢ် ပှၤတဘျီန့ၣ် ပမ့ၢ်တဲလၢအဖုၣ်န့ၣ် ပှၤအဝဲန့ၣ်ဆူဒီးဆူ ဆူ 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 ဆူဝဲအဖိန့ၣ် အတံာ်တာ်ဒီနၣ်ရံၣ် 2 နၣ်ရံၣ်အတီၢ်ပူၤလၢန့ၣ်ညါ, တဘျီန့ၣ် တၢ်တဲဝဲပှၤဖိသၣ်န့ၣ်ဟီၣ်သီၣ်လံနၤ, အဝဲ အဝဲ အဝဲ, ဖိသၣ်န့ၣ်ဟီၣ်သီၣ်သၢထံၣ်တၢ်တၢ်ဘှံး တဘျီန့ၣ် ဝ့ၢ်ပှၤမုၢ်ပှၤဖုပှၤဖဲန့ၣ်တဘျီန့ၣ် ပှၤဖုးသံပျီၢ်ကီးနၤ ဟ့ၣ် ဒီဖျီၣ်ဘၣ်မနုၤလီၤဟ့ၣ်, ပှၤဟဲလီၤညါ ကြီကြီကြီ ပှၤဟဲကွၢ်ဒံး ဖံဧိၤစွဲဒၣ် အဝဲကၠီၣ်ဃာ်တၢ်ဖိသၣ်တဂၤန့ၣ် တၢ်တဲဝဲတၢ်ကိးဘိလီၤဘျးနၤ, တဘျီန့ၣ် ပှၤဖံဧိၤစွဲဒ်ဆံးလီၤမဲာ်ထံက့ၤလံနၤ, မ့မ့ၢ်လၢအမိၢ်တဂၤန့ၣ် တၢ်တဲဝဲပှၤအတၢ်သးပ့ၤနီၣ်ဘၣ်သးန့ၣ် တဘျီဖိဒီးဖံဧိၤစွဲန့ၣ် ပှၤဘိးဘံဒီးဝဲတၢ်ဖိသၣ်တဂၤန့ၣ် ကၢ်ကၢ်နီၤနီၤဒီး ပှၤဝဲမၤပျီဝဲလံ, ဒီးတၢ်မုၢ်ဂၤဖဲန့ၣ်တဂၤခံဂၤန့ၣ် အတၢ်မၤပျီဝဲတၢ်သွံၣ်န့ၣ်, အိ တဘျီဘျီန့ၣ် မ့မ့ၢ်လၢအမိၢ်တဂၤန့ၣ် ပှၤဘၣ်စံၣ်စံၣ်ဘံဘံဂၤဖဲန့ၣ်တဘျီဖိဒီးအဝဲနီၣ်ထီၣ်သးနၤ, တုၤလၢနီၣ်ထီၣ်သးလီၤဒီး ပှၤအဖိတဂၤတၢ်တဲဝဲအတၢ်အိၣ်မၤဆိၣ်ကတုၤနၤ အဝၤတဂၤန့ၣ် ဟဲဃီၤညါမးန့ၣ် လၢတၢ်ဟီၣ်ပူၤတၢ်ယၢၤပူၤန့ၣ် ပှၤကၢ်ဒီးဖံ ဒီးဘၣ်ကၢ်လီၤဟု သးဖိ သးဖိအခးတၢ်ပိာ်ခွါမ့ၢ်အံၤ ဒီးသးဖိခွါတဂၤဘၣ်မနုၤလီၤဟု, ပှၤဖံဧိၤစွဲန့ၣ် ဂံၢ်ဂုာ်မးခိၣ်သးဃံနၤဧၢ, ဖံဧိၤစွဲတဲပှၤ တၢ်လံၤမုၣ်တၢ်လံၤခွါဧၢ, နသုဒ်တၢ်ဘူၣ်တၢ်ဝံဖးကီးဖးခဲညါနၤဧၢ, ပှၤနဖိခွါတဂၤဒီး ပှၤအိၣ်ဖျဲၣ်လီၤဒ်န့ၣ်နီၤ ဖးနၤညါ, နခီဖျိလၢနမါန့ၣ် ကဲဝဲဒၣ်တၢတၢတဒၢအဃိန့ၣ်ဒုး ပတတဲလၢၤဘၣ်, အဝဲဆူဝဲန့ၣ်အတၢ်တဖျီထီၣ်ဘၣ်, တန့ၢ်ကဆီဘၣ်အဃိန့ၣ်ဒီး အဝဲသံဝဲလၢတၢ်တီၢ်ဖၢန့ၣ်, ပှၤဖံဧိၤစွဲန့ၣ်တဲဒၣ်န့ၣ် ဆိခိၣ်ဆိနၤ, အိ မ့မ့ၢ်လၢနကျၢၤန့ၣ် ပှၤမၤတသ့မၤတဘၣ်လၢၤက့ၤဘၣ်, တၢ်ပိာ်ခွါတဂၤန့ၣ် အဝဲဟီၣ်ဒီးဟီၣ် ဟီၣ်ဒီးဟီၣ် မၤဘၣ်နၤဖိခွါတဂၤတၢ်တမူဒီး တဘျီန့ၣ် ဖံဧိၤစွဲန့ၣ် ကွၢ်ဒီးယၤခီယၤခီ မၤတၢ်လၢအဂုၤအဂၤ မ့ၢ်မၤပျီမၤလဲၢ်တၢ်ဝံၤခဲလၢာ်ခဲဆ့န့ၣ် ဖံဧိၤစွဲဒီး ပှၤတၢ်လံၤဧၢ, ယံာ်ဒုးဖံတဲပှၤနဖိခွါဒုး ပှၤဖံဒုးကတဲနၤလၢအလၢာ်အစ့လီၤ စးထီၣ်တခီမ့ၢ်လၢဖံကဲဧိၤစွဲန့ၣ်န့ၣ်, မ့ၢ်ဘၣ်ဃးလၢဖံကွၢ်ပှၤဖိဒုးပှၤ တဲတသ့လၢၤဘၣ် မူကိးဂၤလီၤ. ဖံကွၢ်အိၣ်ဖျဲၣ်ပှၤဖိန့ၣ် မူကိးဂၤ, တၢ်မ့ၢ်သးလၢနၤအံၤဒုးပှၤဖံကွၢ်နဖိဒုး ပှၤဖံတူၢ်တၢ်တမုာ်ဘၣ်. အဃိန့ၣ်ဒုးတမံၤဂ့ၤတမံၤဂ့ၤဒုး နဖိခွါတဂၤဒုးဘၣ်ဒီးဖံဒုးကဘၣ်က့ၤမၤက့ၤ ကဘၣ်က့ၤမၤဂ့ၤမၤဝါန့ၢ်နၤလၢနကစၢ်လီၤ လၢဖံကစၢ်လၢအသးနၤ. ဝဲတၢ်ပိာ်ခွါတဂၤန့ၣ် တၢ်တဲဝဲဆိကမိၣ်ဒၣ်ယၤခီယၤခီဒီး မၤတသ့တဘၣ်ဘၣ်. တၢ်တဲဝဲနာ်ဘၣ်ဝဲဖံဧိၤစွဲယဲလီၤ. တၢ်တဲအၢ မ့ၢ်ကဲဒီးဖံဧၢ နမ့ၢ်က့ၤမၤဂ့ၤမၤဝါန့ၢ်သးဒီး မၤဂ့ၤမၤဝါသု နတၢ်ဒဲး နကမၤပိာ်ကၢ်လီၤ. ဖံဒုးကက့ၤခိၣ်လီၤန့ၢ်နၤလၢဖံယူလီၤ. တဘျီဘျီဒ်ပမ့ၢ်တဲလၢအဖုၣ်န့ၣ် ဖံဧိၤစွဲန့ၣ် ဘိၣ်ဘံဘိၣ်လဲၤဒီးဝဲတၢ်ဖိသၣ်ဖိတဂၤန့ၣ် ဝံၤဒီးသွံခီန့ၣ် ဖံဧိၤစွဲန့ၣ် ကၠီၣ်ဒီး အထၢၣ်ဖိမီၢ်ဖိဒီးဖံဧိၤစွဲစံၣ်လီၤ ဖံဧိၤစွဲက့ၤဝဲလၢတၢ်ခံကျါန့ၣ်လီၤမးနီၤ. မ့မ့ၢ်လၢအသုသရၢန့ၣ် ပှၤဟီၣ်ဒီးဟီၣ် ဟီၣ်ဒီးဟီၣ်န့ၣ် ပှၤဖးတံၢ်အိၣ်ဖဲန့ၣ်တဂၤက့ၤ အတၢ်ဟ့ၣ်ဂံၢ်ဘါအၢ ဖိဒိၣ်ခွါ သးဆံးတဂ့ၤနီၤ လၢခံန့ၣ်ကအိၣ်လံလီၤ. ဖးတံၢ်နာ်က့န့ၣ်လၢညါဖးတံၢ်ထီၣ်ပှၢ်ဒီး နမုၢ်ဂၤတတၢၢ်ခါန့ၣ် ဖးတံၢ်ဘၣ်ကွၢ်ဆၢၣ်မဲာ်တၢ်ယဲယဲလီၤ. အဃိန့ၣ်ဒီး ဖးတံၢ်ဒီးဖိဒုး ဝဲတၢ်သံယဲနၤ အဃိန့ၣ်ဒီး မၤတသ့တဘၣ်ဘၣ်. တၢ်လၢတတၢၢ်တဒၢတတၢၢ်တဂၤန့ၣ် ပှၤဘၣ်မ့ၢ်ဝဲပိာ်မုၣ်လၢ အဝဲလၢဂံၢ်လၢဘါန့ၣ် ပှဲၤက့ၤလီၤ. မၤသးဖဲန့ၣ်န့ၣ်န့ၣ်တန့ၣ်န့ၣ်န့ၣ် ပှၤတၢ်နးတကဲးနၤ မ့မ့ၢ်လၢခံလီၤဒ်န့ၣ် အ့စ့လီၤ. အနးလီၤတတၢၢ်တဘျီလီၤ. တၢ်ပိာ်ခွါဖဲန့ၣ်တဂၤဒီး မၤတဘၣ်ဘၣ် ပှၤဟ့ၣ်ဂံၢ်ဘါလီၤဒုဒီး မ့ၢ်ကန့ၣ်ဒီးကန့ၣ်သု ဘျီန့ၣ်ဒီးသုသ့ၣ်န့ၣ်ဘၣ် အိၣ်က့ၤဝဲကန့ၣ်န့ၣ် ဝဲတဘျီဘျီတၢ်တဲဝဲပှၤတၢ်ဆၢကတီၢ်န့ၣ် လဲၤသရံးသးတနံၤဝံၤတနံၤ တသီဝံၤတသီနၤ ထီၣ်ဘးဖဲန့ၣ်သၢသီနၤ. ပှၤထီၣ်ဘးဖဲန့ၣ်သၢသီလီၤဒ်န့ၣ် နတၢ်တဲဝဲဖံဧိၤစွဲတဂၤန့ၣ် တပၢၢ်နီတဘျီလၢၤဘၣ်နၤဧၢ. ပှၤဒီမါဝၤခံဂၤန့ၣ် တၢ်လီၤတိၢ်လီၤဆီဘၣ်က့ၤနၤ အ့ဟ့နၤ ဖံဧိၤစွဲတဂၤအံၤ သးမါဖိအိၣ် မၤတဆၢအလီၢ်ဒံးဒီး မၤတန့ၢ်လၢနွံဒံးဒီး ကဟဲတဲဝဲတၢ်တမံၤတမံၤမံၤလၢပဖိတဂၤန့ၣ် မ့ၢ်ခူၣ်လီၤဝဲကန့ၣ် မၤဝဲကန့ၣ် ဖဲန့ၣ်တတဲပှၤအါ သးကလဲၤကးဒံးနၤ ကဲပှၤမုၢ်ပှၢ် ကကလဲၤတၢ်တကၠိၢ်နီၤ. အဝၤတဂၤန့ၣ်လဲၤ လဲၤဝဲတုၤလၢဖံဧိၤစွဲအဒၢးန့ၣ် လဲၤတုၤလၢဖံဧိၤစွဲအဒၢးလီၤဒုးပှၤကိးဝဲဖံ မၤမနုၤလီၤဖံ သူပှၤသးပှၢ်ကဲအိၣ် ကဲလဲၣ်ဖံတဲ ဘၣ်မတၤလီၤဟု မတၤဂၤလီၤ. ယၤလီၤယၤလီၤ ဖံလံၤခွါ နလံၤခွါလၢဖိအိၣ်တမူဘၣ်ဂၤန့ၣ်မး အီ ဝဲတဘျီနၤဝဲလဲၤ ထီၣ်လၢဒၢးပူၤန့ၣ် လဲၤထီၣ်တဲသကိးတၢ်ဒီးဖံဂိၢ်စွဲန့ၣ်, တၢ်တဲဝဲပှၢ်ဖံဂိၢ်စွဲန့ၣ် ဝဲတဲတၢ်န့ၣ်ဆူလီၤခိၣ်ထံထံ, ကွၢ်တၢ်လၢကျိလိထံထံ ကျိခိၣ်ထံထံန့ၣ်, ကျ့တၢ်လၢအံၤထံလၢနုၢ်ထံနီၤ, ဒီးတၢ်ပိာ်ခွါတၢ်န့ၣ် တပာ်သူၣ်ပာ်သးက့ၤဘၣ် တဲတဲတၢ်တဘျီဖိလီၤဒီး ကဲဖံ နတၢ်န့ၣ်မ့ၢ်နလဲၤခူၣ်လီၤန့ၢ်ယဖိခွါဖဲလဲၣ်တပၤလဲၣ်နီၤ, ယခူၣ်လီၤမးဖဲဒၢးလီၢ်ခံသ့ၣ်တခိၣ်နၤခီၣ်ထံးန့ၣ်, တဘျီန့ၣ်အဝဲလဲၤ လဲၤလီၤဒုဒီးထံၣ်ဝဲက့ၤနၤ တၢ်ပူၤန့ၣ်မၤသးအၢၣ်လီၤဂာ်ပှၤခူၣ်တၢ်လီၢ်ဖဲတခါနၤဧၢ, အဃိန့ၣ်ဒီး အဝဲတခူၣ်ထီၣ်ဝဲတစ့ကွၢ်ဝဲက့ၤဘၣ်နၤ ဆိကမိၣ်ဝဲ ဖံဂိၢ်စွဲခူၣ်လီၤဖဲဒီးကအိၣ်ဖဲယၤသု အဝဲလဲၤတဲလဲၤဟီၣ်လဲၤတဲတဲတၢ်တဘျီဖိမ့ၢ်လဲၤမၤမနုၤလဲၣ်သ့ၣ်ညါဘၣ် အဝဲဟဲက့ၤတဲအၢဖံ, ယကဘၣ်က့ၤကဒီးလီၤ. တဘျီန့ၣ်ဖံဂိၢ်စွဲဒၣ်တၢ်ဟ့ၣ်ဂံၢ်ဘါက့ၤနီၤ တဘျီန့ၣ်အဝဲက့ၤခံကဒီးလီၤ. ဖံဂိၢ်စွဲန့ၣ်အိၣ်တ့ၢ်လၢခံတၢ်ကွၢ်ထွဲအခံန့ၣ် ဖံဂိၢ်စွဲန့ၣ်လီၤန့ၣ် ဖံဂိၢ်စွဲန့ၣ်လီၤကမူၣ်ကမူၣ်လီၤ, အတထံၣ်ချုးနီတဂၤဘၣ်. တဘျီန့ၣ် ပမ့ၢ်တဲလၢဖုၣ်န့ၣ် ပှၤအိၣ်ကဒီးဖဲန့ၣ်တနံၤဝံၤတနံၤ တသီဝံၤတသီ တနံၤဝံၤတနံၤ တသီဝံၤတသီနၤဧၢ, အိၣ်ဝဲဖဲန့ၣ်ထီၣ်ဘးတလါတလါဘျဲၣ်န့ၣ် ပှၤဒၢကဒီးလၢအဂၤတဒၢနၤ, ပှၤဒၢကဒီးလၢအဂၤတဒၢန့ၣ် ပမ့ၢ်တဲလၢဖုၣ်န့ၣ် ပှၤတၢ်ကန့ၣ်လီၤ. ဖံဂိၢ်စွဲကွၢ်န့ၢ်အီၤန့ၣ် အတၢ်တမူဘၣ် တၢ်သံ အတၢ်သံဒီးဖံဂိၢ်စွဲန့ၣ် မၤကဒီးဝဲဒ်န့ၣ် က့ၤခူၣ်လီၤကဒီးဝဲလီၤ. ဝဲတဘျီဘျီန့ၣ် ပှၤမ့မ့ၢ်တၢ်ပှၤတၢ်လၢပှၤအဲၣ်ဘၣ်ဖံဂိၢ်စွဲလီၤနဒံဧါ, ပှၤတဆိကမိၣ်ဆိကမးဘၣ်. ခံတဘျီ လၢသၢဘျီတဘျီနၤဧၢ, သၢဘျီတဘျီန့ၣ်န့ၣ် အဝဲ အတၢ်တမူက့ၤဘၣ် ပှၤနီၢ်တၢ်ဘၣ်ဝဲခံဂၤန့ၣ် အဖိဒီးအတၢ်ဒုးအိၣ်ယဲၢ်နၤလၢအဂၤတဂၤခံဂၤန့ၣ်, တၢ်မ့ၢ်သးဝဲဒၢဒီးဝဲခဲဒၢလၢအတၢ်အိၣ်ဖျဲၣ်လၢနၤ တၢ်တမူဘၣ် အတၢ်သံ ဝဲ ဖဲန့ၣ်ထီၣ်ဘးသၢဒၢနၤ, သၢဒၢလီၤဒုး ပှၤတၢ်ဟူထီၣ်သါလီၤယံၤနၤဧၢ အ့ၣ်ဟ့ၣ်နၤ, ပှၤဒူဖိတဝီဖိ ပှၤမ့ၢ်လံမုၢ်ပှၢ်လၢဟးတဲပှၤဂ့ၢ်ဆူၣ်တရၢန့ၣ် ဝံၤလဲၣ်နၤ ဒိးမုၢ်ပှၢ်သ့ၣ်, အံၤ ဒီးဖံဂိၢ်စွဲတဂၤတဘျီညါအံၤ အဘၣ်မတၤလီၤ, အဟးကွၢ်န့ၢ်ပှၤဒံးပှၤဖိဒီးတမူနီတဂၤလၢ ကွၢ်သၢဒၢလံဒီးတမူနီတဒၢ, ဘၣ်မတၤလီၤ, ဒီးပှၤတနီၤနီၤတဲအီၤဒီးဒိးမုၢ်ပှၢ် နပျုၢ်ဒ်န့ၣ်တဂ့ၤ, နဟးဂီၤသံဂီၤ တၢ်န့ၣ် ပှၤအိၣ်ဖျဲၣ်ပှၤဖိဒီး ကအိၣ်ဝဲဒီးမူတနီၤ တမူတနီၤယဲၢ်, တၢ်ပှၤဖိဒ်ဒီး အဂၤအါမံၤအါမျိုးအသၢ ပှၤတၢ်ဘူၣ်တၢ်ဝံၤ, နဆိကမိၣ်ဆိကမးလၢဖံဂိၢ်စွဲန့ၣ် မတဂၤဒ်လီၤ, နတဲဒ်န့ၣ် ဖံဂိၢ်စွဲကနၣ်မ့ၢ်နၢ် ကစၢ်မ့ၢ်နၢ်ဟူဝဲသးတမုာ်ဘၣ်, တဲလိာ်ကွဲလီၤ တဲလိာ်ကွဲလီၤ, ဝဲပမ့ၢ်တဲလၢအဖုန့ၣ် နထီၣ်ဘးဖဲန့ၣ် ခံလါသၢလါသၢလါလွံၢ်လါန့ၣ် နလၢတၢ်တီၢ်ဖၢန့ၣ် ပှၤထိၣ်လီၤမၢ်ဆီလီၤမၢ်နၤဧၢ, ယံာ်ထီၣ် ပမ့ၢ်တဲလၢအဖုန့ၣ် ထီၣ်ဘးဖဲန့ၣ်လါနံၣ်နၤ, ထီၣ်ဘးဖဲန့ၣ်လါနံၣ်န့ၣ် တၢ်တဲဝဲပှၤလၢတၢ်တီၢ်ဖၢန့ၣ် ကယဲၢ်မ့ၢ်ပှၤဖိလၢအတၢ်ဒၢ ကအိၣ်ဖျဲၣ်န့ၣ်သု, အတၢ်န့ၣ်တၢ်တဲဝဲအိၣ်မးဖဲန့ၣ်ဃုဒၢနွံဒၢနၤ တၢ်မူနီၢ်နီၢ်တဒၢလီၤဒုး ဝါ ပှၤတဝီဖိနာ်က့ အပှၤတၢ်လီၤကမၢကမၣ်ဘၣ်လံနၤ ဖံဂိၢ်စွဲတဂၤအံၤဒီး ကွၢ်ပှၤဖိတမူလၢၤဒ်လဲၣ်နၤ, မ့ၢ်မၤဝဲဒ်လီၤ ပှၤလဲၤတၢၣ်ပီၣ်တၢၣ်ပီ ပှၤတဲသကိးဒီးတဝီသးပှၢ် ဒီးဖါတံၢ်မိၤဆိလံ, တၢ်ဖါတံၢ်မိၤဆိန့ၣ် ပှၤပာ်ဒ်သိးတဝီသးပှၢ်လီၤဒံဧါ, ပှၤလဲၤတဲအီၤဒီးအါ, တၢ်တဲအီၤသ့ၣ်ညါဝဲလီၤ ဒိးမုၢ်ပှၢ်ဒိးဖုပှၢ်သ့ၣ်, သ့ၣ်ညါဒီးသ့ၣ်ညါဘၣ်နၤ, ဖါတံၢ်မိၤဆိတလဲၤကးသံကွၢ်သံဒိးဝဲက့ၤဘၣ်, ဘၣ်မနုၤအဃိလၢနဟးကွၢ်ပှၤဖိတမူဘၣ်လဲၣ် နဂ့ၤပှၤဂ့ၤပလဲၤကးဘူၣ်ဘၣ် တၢ်ကးန့ၣ် တမ့ၢ်တၢ်ကးဂ့ၤတၢ်ကးဝါ တဘျီန့ၣ် မၤဖဲန့ၣ်ထီၣ်ဘးခံနံၣ်နၤ, ဝါ လၢခံနံၣ်တနံၣ်န့ၣ်န့ၣ် ပှၤဒူဖိတဝီဖိနာ်က့န့ၣ် တၢ်တဲဝဲထိၣ်လီၤမၢ်ဆီလီၤမၢ်အါထီၣ်အါထီၣ်အါထီၣ်ဒီးပှၤကူပှၤကညီနာ်က့န့ၣ် ပှၤတဲတသ့လၢၤက့ၤဘၣ် ကတၢၢ်ထီၣ်က့ၤလီၤနၤ ထိၣ်လီၤမၢ်ဆီလီၤမၢ်အါတလၢလီၤဒုး, သုသ့ၣ်န့ၣ် တၢ်တဲဝဲ အဆီန့ၣ်အိၣ်တ့ၢ်လၢအစှၤ ထိၣ်န့ၣ်အိၣ်တ့ၢ်လၢအစှၤလီၤ, အကျီၢ်ပနၢ်ဒုတအိၣ်ဘၣ် အိၣ်ဒၣ်လၢထိၣ်ဖိဆီဖိရၢန့ၣ်, တဘျီန့ၣ်ဟါ, ဘၣ်တနံၤတခီနၤ လါသံတဲဝဲဒၣ်, လါပှဲၤ, ဘၣ်တၢ်တနံၤန့ၣ်လါပှဲၤ, နလါပှဲၤဒုး, မုၢ်မ့ၢ်နၤခီဒုးလါပှဲၤဒုးလါကပီၤဝဲသု, အဃိန့ၣ်ဒီးအိၣ်ဒၣ်ဒီးပှၤအီသံးဖိတဂၤက့ၤ ပှၤမ့ၢ်ဘၣ်ဃးလၢပှၤအီသံးဖိတဂၤန့ၣ် တၢ်တဲဝဲထိၣ်သ့နၤဧၢ, တမ့ၢ်ပှၤအီသံးဖိလၢကလီကလးဘၣ်, ပှၤအီသံးဖိတဂၤန့ၣ် ကဘၣ်ဖဲန့ၣ် ပှၤ 27, 28 ဖဲန့ၣ်, ပှၤဖးန့ၣ်နးလ့ခိၣ်နၤ, မိၢ်တဲတကနၣ် ပၢ်တဲတကနၣ်ဘၣ်, အဒၢးန့ၣ်အိၣ်လၢတဝီခိၣ်ထီတဖၣ်နၤဧၢ, အဖးဘျဲၣ်ဘိသံဆူၣ်နၤတၢ်တဲဝဲ, မ့ၢ်လီၤစှၤလၢအပၢ်သ့ၣ်ညါဘၣ်နၤ, တၢ်ဒီးတၢ်တဲဝဲပှၤအီသံးဖိတဂၤန့ၣ် ပှၤထိၣ်သ့နီၤ ပှၤတဖၣ်န့ၣ်န့ၣ်, ထိၣ်သ့တပှၢ်တၢၢ်လီၤ. တဘျီန့ၣ် အဝဲဘၣ်လၢလါပှဲၤယါန့ၣ်န့ၣ်, မ့မ့ၢ်ဒ်သိးလၢပှၤဟံၣ်ဖိဃီဖိ ပှၤဒူၣ်ဖိထၢဖိအဂုၤအဂၤန့ၣ်ဒီး မ့ၢ်ပှၤမၤလုၢ်အုၣ်ထါ, ပှၤအီသံးအီၤမ့ၢ်ပှၤအိၣ်လၢဒၢးခီၣ်ထံးတနီၤ ဒၢးပူၤတနီၤန့ၣ် တဂၤလၢကစၢ်ဟံၣ်ကစၢ်ဃီ သုသ့ၣ်မၤဝဲဒ်န့ၣ်လီၤ. ပှၤအီသံးဖိတဂၤန့ၣ် ပှၤ အဝဲအိၣ်ဝဲလၢအဒၢးတမုာ်ဘၣ်နၤ တၢ်သီၣ်ကထူၣ်သီၣ်ကထီဒ့ၣ် ဖးပျဲၢ်ကၠီၣ်ထီၣ်ဝဲသံဖဲန့ၣ်တကိးဖးဒိၣ်န့ၣ်, လ့ပ့န့ၣ်ကၠီၣ်ထီၣ်လ့ပ့တစှၢ ဖးပျဲၢ်ဟးဝဲလၢတဝီဃၢၤန့ၣ်, အဝဲလဲၤလၢတဝီဃၢၤန့ၣ် လဲၤဆ့ၣ်နီၤဝဲလၢပှၤဘှ့တခီအခီၣ်ထံးနၤ, လဲၤဆ့ၣ်နီၤဝဲလၢပှၤဘှ့တခီအခီၣ်ထံးန့ၣ် လါကပီၤစှၢ, ဖးပျဲၢ်လဲၤဆီလီၤဒီးလ့ပ့ဖဲန့ၣ်တစှၢ, မ့ၢ်မတၤဒုမတၤဒုစှၢလဲၤသ့ၣ်ညါဘၣ်ဒီး တဲဝဲလၢလ့ပ့လီၤ. ဖးပျဲၢ်ကျီန့ၢ်ဝဲပှၤဖိဖဲန့ၣ်တဘိ အကပၤန့ၣ် အတၢ်အိၣ်ကဲနၤ ကၠီဒီးဒီဖိတဘ့ၣ်က့ ပှၤအီသံးဖိတဂၤန့ၣ် တမ့ၢ်လၢအီသံးဟးဂီၤတမ့ၢ်ဘၣ် အိၣ်လၢအဝဲအီသံးဆူၣ် တၢ်တကွဲးန့ၣ်လီၤ. တဘျီန့ၣ်ဒီး ပှၤအီသံးဖိတဂၤန့ၣ် တၢ်ပိာ်ခွါဖိတဂၤန့ၣ်သၢ ဆ့ၣ်နီၤဘိလီၤသံးတခွဲးဝံၤတခွဲး, တခွဲးဝံၤတခွဲးနၤ, ဝဲဘၣ်မနုၤဃိလဲၣ် အကစၢ်ဒူသဝီလီၤဒုတပျံၤတၢ်ဘၣ်, ဒွးဝဲအိၣ်တနံၤဂ့ၤတနံၤဂ့ၤ အိၣ်ဒီးအီသံးဒီနၤဂ့ၤ မတၤတဂၤကတဲအါလဲၣ်, အဝဲဆိကမိၣ်ဝဲဒ်န့ၣ်ဧါ, ဝဲဖးပျဲၢ်ဘိဒီးမိၢ် ဘိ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 တုၤလၢ 9 နၣ်ရံၣ်နၤ ဝဲမူဒီးဖဲရ့ၣ်, ဖဲရ့ၣ်နၤဧၢ 9 နၣ်ရံၣ်ဘျဲၣ်လီၤဒီး အသံးန့ၣ်အတၢ်အိၣ်ဒီးဒံးဒီးကဝးညါ, တဘျီန့ၣ် အဝဲဆဲးဘိကဒီး ဆဲးဘိဆဲးအီၣ် ဆဲးဘိဆဲးအီၣ် တပျ့ၤတပျ့ၤတပျ့ၤ အထီၣ်ဘးလၢ 11 နၣ်ရံၣ် လၢဖးဖီမုၢ်တကွၢ်မုၢ်လီၤဒုးအပှၤ အီသံးတကိးန့ၣ်အတၢ်လၢာ်ခွါယၤ, သံးတကိးန့ၣ်အတၢ်လၢာ်ခွါလီၤဒ်န့ၣ် ဖးပျဲၢ်ဂၢၢ်ဒီးကဟဲက့ၤဒီး လၢအမဲာ်ညါန့ၣ် ပှၤအဝဲထံၣ်လၢတၢ်ဆ့ၣ်နီၤဖဲန့ၣ်တဒုနၤဧၢ, တၢ်ဆ့ၣ်နီၤဖဲန့ၣ်တခါနၤ, အဆ့ၣ်နီၤဖဲန့ၣ်တခါန့ၣ် အတၢ်အိၣ်ညါမးသူယုၢ်ကျါန့ၣ်, ပတီကျဲမုၢ်ပူၤန့ၣ်, ဟ့ၣ် ဖးပျဲၢ်ဂၢၢ်ဒီးကပံာ်ပံာ်ကပၤဘၣ် ဟဲ မတၤတဂၤလဲၣ် လၢကျဲမုၢ်ပူၤန့ၣ် ယမိၢ်ဧါနၤ, အဝဲဟဲက့ၤကပံာ်ပံာ်ကပၤပၤ ကပံာ်ပံာ်ကပၤပၤနၤဧၢ, ဟဲက့ၤဘူးထီၣ်ဘူးထီၣ်န့ၣ် အဝဲဖုးမၤဆၢဖုးဒီး ဝဲဝဲထံၣ်လၢဖံသးပှၢ်တဂၤနၤ, ဝဲတၢ်ဒဲဝဲဖံသးပှၢ်တဂၤန့ၣ်ဒုး အတၢ်ခိၣ်သးဃံဆိန့ၣ် ဝဲဟဲ လၢခိၣ်ဖုရူနၢ်ဖုရူသ့ၣ်ညါဝဲလံ ဖံသးပှၢ်ဒီးဖံသးပှၢ်နၤ တၢ်မဲာ်သးမဲာ်သးနါဒဲးဒုးကွၢ်ဝဲတဖျါစဲစဲဘၣ်နၤဧၢ တၢ်ကစၢ်န့ၣ် မူဒီးသံတနီၤထံဧါ တဘျီဘျီန့ၣ်ဒီး ဟဲက့ၤလီၤဘူးထီၣ်ဘူးထီၣ်ဘူးထီၣ်တုၤလၢဟဲက့ၤတုၤဝဲလၢအခီၣ်ထံးတန့ၣ်နီၤ အဝဲဖုးမၤဆၢဖုးနၤဧၢ, အဝဲထံၣ်ဝဲပှၤတဂၤဒီးအီၣ် တမ့ၢ်ပှၤယံၤပှၤယီၤဝဲ, အတၢ်ဘၣ်လၢ အဝဲဖံဂိစွဲဖံဖးဒိၣ်တဂၤနၤ, မၤတၢ်တီဖျီဒီးဖံ နတၢ်န့ၣ်ဖံဖျီ နမၤနုၤလၢကျဲမုၢ်ပူၤလၢဖးဖီမုၢ်နကွၢ်မုၢ်လၢမုၢ်နၤဒီးခံန့ၣ် နတၢ်န့ၣ်နကလဲၤဖျီ နလဲၤအီသံးဒီးယၤန့ၣ် ယအီသံးလၢာ်လံဒီးဖံ, ဖံသးပှၢ်န့ၣ်အိၣ်ဘှံးယုၢ်လၢနၤ, လဲၤဖံသးပှၢ် ကတဲတၢ်ဒီးနမံၤ နမံၤခ့ဟီဧါ, နတတဲဆၢယၤ, တဘျီဖိန့ၣ် ဖံသးပှၢ်န့ၣ်ဂၢၢ်တရီးယၤ ဖံသးပှၢ်ဂၢၢ်တရီးနာ်က့န့ၣ် ဆိလၢခိၣ်သးဃံလီၤ. တဘျီန့ၣ် ဖးပျဲၢ်တဲ ဖဲလဲၣ်ဖံ, ဒီးနဆိကမိၣ်ယကွၢ်နၤဒီးတဘၣ်ဘၣ် ဖဲလဲၣ်ဖံ နကဲဖံဂိစွဲဒီးယကွၢ်နၤဘၣ်နၤ, နသီၣ်တၢ်ကူတၢ်ကၤတစိၤန့ၣ် ဘၣ်ဖျီဖံနကလဲၤဖျီ, လၢတဲပီကတၢၢ်ဒီး ဖံဂိစွဲန့ၣ် အဖီကဲယၤမးကိးဘီဆူၣ်, ဖးပျဲၢ်မၤညါမး ဟု, ဟု, လဲၤဖံ, နကဲလၢယကိာ်ဘိဃီ တဘျီန့ၣ် ဖံသးပှၢ်ကွၢ်ဃီထံးန့ၣ် မဲာ်သးချံအိၣ်မးဂီၢ်, ဖးပျဲၢ်ခိၣ်သးဃံကဖီလီၤရီ, သံတပှၢ်ထီၣ်လၢာ်ကၠီယၤ, တဘျီန့ၣ် ဖံသးပှၢ်ဖံဂိစွဲန့ၣ်ကွၢ်ဒီးမဲာ် ဟု, ဟု, ဟဲဖံလံ, နၤဒ်ဖံတဲမၢတကတီၢ်ညါဒီး နကဘၣ်ဘျးဒီးဖံဒီးဃီ တဘျီန့ၣ် ပှၤတၢ်တဲဝဲတၢ်ပိာ်ခွါတဂၤန့ၣ် နလၢတၢ်ဖုသံပျီၢ်ဂီၤဖိန့ၣ် ဝ့ၢ်သံတပှၢ်တလၢာ်ကၠီဒီး ကွၢ်ဝဲအဖံဂိစွဲတဂၤ မဲာ်သးတလီၤဂာ်ဖံဂိစွဲ, မဲာ်သးလီၤဂာ်လၢပှၤကညီလၢအဂၤတဂၤနၤဧၢ, တၢ်မ့ၢ်သးန့ၣ် အတၢ်လီၤဂာ်တစဲးဖိတမှဲးဖိနၤ, တၢ်ပိာ်ခွါတဂၤကွၢ်ဝဲကစၢ်ကျီမံၤဧၢ, မတၤဒုတဂၤလဲၣ်နၤ တထံၣ်ဘၣ်နီတဘျီဒီး တဲဝဲပီကတၢၢ်လီၤဒီး ဝဲဖံဂိစွဲန့ၣ် ကဲဟးကိးဒီး ဖံ, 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 ဝဲတၢ်ပိာ်ခွါန့ၣ်သ့ၣ်ညါဝဲလံ, ဖံဂိစွဲဒၣ်တၢ်ကမၤသံအီၤလီၤနၤဧၢ, ဖးပျဲၢ်တၢ်ပအံၤဒီးကၠိခိၣ်သးလၢဘၣ်ဘၣ်ဒီး လၢယၤမးဖံဂိစွဲမဲာ်တခွးဖိထါ, ဖံဂိစွဲပျၢ်စုရီယၤ, ဖံဂိစွဲဖျီမးလီၢ်ခံဖဲန့ၣ်တကုာ်ယၤ တဘျီန့ၣ်တၢ်ပိာ်ခွါန့ၣ် အဂၢၢ်ထၢၣ်ညါ ခီခီခီ, ဟ့, ဝ့ၢ် မတၤဒုလဲၣ်နၤ, ဝဲဖးပျဲၢ်ဟဲက့ၤညါတုၤတုၤလၢကစံၣ်န့ၣ် ဖံဂိစွဲပှီၢ်မး, ဖံဂိစွဲပှီၢ်န့ၣ်န့ၣ် ဖံဂိစွဲမၤယၤမး, ဖံဂိစွဲကအံၣ်အီၤနၤဧၢ, ဝ့ၢ် တဘျီန့ၣ် ဖးပျဲၢ်ကွၢ်ဒီး ကစၢ်ကျီမံၤလီၤတူာ်သံဧၢ, ဖံသးပှၢ်တဂၤဒီး အတမ့ၢ်ပှၤကူပှၤကညီအံၤ အတၢ်မဲာ်စွဲလီၤခီစွဲလီၤနၤဧၢ အတၢ်ကအံၣ်အီၤန့ၣ် ဖးပျဲၢ်ပဒီထီၣ်ဝဲဒၣ်စုဒ့နါကိာ်ဘိန့ၣ်, ဝဲတၢ်ပိာ်ခွါတဂၤန့ၣ် လၢတၢ်ပျံၤတၢ်ဖုးအစ့ၢ်ဒိၣ်န့ၣ် ဖးပျဲၢ်ယီၢ်ပာ်သူညါမးဖံဂိစွဲန့ၣ်, ဖံဂိစွဲဖျီလီၤခံမ့ၢ်န့ၣ် ခံကဒါသၢကဒါယၤ, တဘျီန့ၣ် ဖးပျဲၢ်ခးခးလံထီၣ်လၢဘၣ်ဘၣ်န့ၣ် ဟဲကစံၣ်နၤ ဟဲကစံၣ်ဒီး ဟဲကစံၣ်, ဟဲကစံၣ်ဒီး ဟဲကစံၣ်န့ၣ် ပှၤစံၣ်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  မ့ၢ်တဲလၢအဖုၣ်န့ၣ် ပှၤဟဲကစံၣ်တုၤ လၢတဝီပူၤနီၤ, တၢ်အုးလီၤလၢတဝီပူၤလီၤဒီး ပှၤဖးပျဲၢ်ကသါညါ ကွၢ်လီၤလီၤခံတထံၣ်ဘၣ်ညီနီတဂၤဒီး ဖးပျဲၢ်က့ၤလီၤလၢတဝီပူၤ က့ၤလီၤလၢပှၤသူၣ်က့သးပှၢ်တနီၤကျါန့ၣ် ပှၤတဲနၤသီၣ်ဝ့လ့ဝါလါ ဝ့လ့ဝါလါ ဝ့လ့ဝါလါ လဲၤလၢတဝီသးပှၢ်ဒီးတဲနၤသီၣ် မံမူမံမူနီၤ, ဝဲပှၤဒူဖိတဝီဖိကတဲနၤ ဟဲဒီးပှၤဖိသၣ်တဂၤ မၤကလီၤတဲနၤသီၣ်ဒိၣ်တၢ်လီၤ ဟုဘၣ်လီၤ, ပှၤဟဲကွၢ်ဒီးဖှဲးနၤ, မ့ၢ်ဘျီဒီးတၢ်ပိာ်ခွါတဂၤန့ၣ် ပှၤလဲၤတဲဝဲအဝဲဖါတံၢ်မိၤဆိန့ၣ်, ပှၤတၢ်မိၤဆိတဂၤနာ်က့ဒီး ပှၤလၢမုၢ်ခံမုၢ်နၤနာ်က့ဒုးကစၢ်ဒုးတမံတယံာ်ဘၣ် လၢဖိကျါလံၤကျါ လၢသမူကျါသကိးကျါန့ၣ်, ပှၤတၢ်ပှၤတံၢ်မိၤဆိဧၢ, ဟံး ဖံဧိၤစွဲ ဖံဧိၤစွဲ, တၢ်ဒီးဖံဧိၤစွဲဘၣ်မတၤလီၤ ဟံး ဖံဧိၤစွဲနၤတၢ်မဲာ်လီၤစဲးခီလီၤစဲးနၤဧၢ, ပှၤဖးပျဲၢ်ဘၣ်တၢ်တထံၣ်ဘူးဘၣ်တၢ်ဝံတၢ်နါနီတဘျီက့ၤဘၣ်သုနၤ ဖါတံၢ်မိၤဆိတဲအါဖိဒိၣ် နဟးတဲကြီတဂ့ၤဖျဲးဖိဒိၣ်, တၢ်ဒုးတၢ်ဂ့ၤတၢ်ကျိၤလီၤ. အဝဲတဲတတဲတဲနၤ ပှၤဒူဖိတဝီဖိတအိၣ်ဃူအီၤနီတဂၤဘၣ်နၤ, ပှၤဒူဖိတဝီဖိဆိကမိၣ်ဝဲအဘၣ်ဒီးပှၤဖိသၣ်အီၤတဂၤအံၤ အီသံးဆူၣ်ဟးတဲတမူတၢ်လၢသု, ပှၤတၢ်ဧၢ ဖိဒိၣ်ဖိဒိၣ်, နမူသံးမူမ့ၤန့ၣ် အါတလၢလံဒ်တဲ, နဆူၣ်တလၢလံ, နက့ၤက့ၤန့ၣ်, ပှၤမီက့ၤမီလဲၤအီၤဒီး ပှၤဖးပျဲၢ်န့ၣ် ဟဲက့ၤနၤ, သ့က့ၤက့ၤတုၤလၢဒီးမံလီၤဖဲန့ၣ်သးလၢပူၤန့ၣ် မံဝဲသးလၢပူၤဒီး မူပၠးဒီးသံတကဲးတကဲးယါန့ၣ် ပှၤတၢ်ဒဲဝဲဒုး မူဒုးခိၣ်တီမူဖးဒိၣ်ညါ တၢ်မ့ၢ်သးပှၢ်တုၤလၢဟဲက့ၤတုၤမးဝဲမူထီၣ်ကတီၢ်တကဲးဖိတမှဲးဖိယါန့ၣ်, နဘၣ်ဒီးကဟဲက့ၤဘိဝဲဒၣ်အသ့ၣ်ညါဘၣ်, ဘၣ်နၤဝဲမံ မ့မ့ၢ်လၢအမိၢ် အပၢ် မ့ၢ်ကျါန့ၣ်ဒုး အတၢ်မံလံ အဒၢခီၣ်ထံးန့ၣ် ပှၤတအိၣ်နီတဂၤလၢၤဘၣ် တၢ်တဲဝဲ အမိၢ်အပၢ်န့ၣ်က့ၤထီၣ်မံလၢဒၢပူၤလံ အကစၢ်န့ၣ် မံဖဲန့ၣ်သးလၢပူၤကသါရၢရၢန့ၣ်, ဝဲကစၢ်လီၤဘှံးပၠးတနီၤက့ၤ တၢ်မံထီၣ်ဒီးမံ မံ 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 ဝဲလၢ တၢ်တဲဝဲကဘၣ်လၢ မုၢ်ဝါထီၣ်န့ၣ်တဖၣ်နၤ မုၢ်ဒုးတၢ်မ့ၢ်သးဆီဒုးတအိၣ်အီၤဒံးဘၣ်, ကဘၣ်လၢ 1 နၣ်ရံၣ် 2 နၣ်ရံၣ်ဘျဲၣ်ဘျဲၣ် 3 နၣ်ရံၣ်လၢ တၢ်သီၣ်မး ပှၤတၢ် မတၤဒ်သိးတခါလဲၣ်, တၢ်ပိာ်ခွါတဂၤနၤပၢ်ကနၣ်ဝဲ, တၢ်သီၣ်တခါမ့ၢ် ဆွံဟဲထီၣ်အီၣ်တၢ်လၢဒၢးပူၤဧါနၤ, ဖးပျဲၢ်တဂၢၢ်တယံာ်ဘၣ်, ကနၣ်ကနၣ်ဧၢ, တၢ်လီၤတိၢ်လီၤဆီဘၣ်ဝဲမံဒီး, ပှၤတၢ်တဲဝဲမ့ၢ်လၢအဖိခွါတဂၤန့ၣ်, ဖံဧိၤစွဲဟဲဘၣ်အီၤအသးလံနၤဧၢ, ဖံဧိၤစွဲဟဲအီၣ်လံဝဲတသ့ၣ်ညါနီတဂၤဒီး, ပှၤတုၤလၢဂီၤခီလီၤဒုန့ၣ် အမိၢ်အပၢ်ဂၢၢ်တန့ၣ်န့ၣ်, ဝဲ ပှၤကတၢၢ်လံနၤဧၢ, ပှၤကိးပသူလီၤပတီၢ်လံ, ပှၤကိးဝဲဝ့ၢ်တၢ်ပိာ်ခွါဖိတဂၤဒုးဟု အတၢ်တဲဝဲဟၢဖၢသဲးဖးဖဲဒၢးပူၤန့ၣ် သွံၣ်လီၤပီယုၢ်ကလၢ်ပၢ်ယၤ, မ့ၢ်ပှံာ်မ့ၢ်ဖုမ့ၢ်သူမ့ၢ်ကမီမ့ၢ်သွံၣ်မ့ၢ်သ့အိၣ်လၢပျီ, ကဲပ့ၤပီဝဲလၢဖံတၢ်ဃိဒီးတၢ်သွံၣ်တၢ်ကၠီန့ၣ်, ဝဲအမိၢ်တဂၤန့ၣ် လဲၤစံၣ်ကွၢ်လီၤဒီးကစၢ်ကျီဘီဟီၣ်တပှၢ်တၢၢ်န့ၣ်, အပၢ်တခီန့ၣ်တဲဝဲ ပှၤဖိခွါ ဖိခွါ, ကိးဝဲတၢ်တဂၢၢ်ထၢၣ်လၢၤဒီး ပှၤဟၢဖၢဖျိယါန့ၣ် ပှၤဂၢၢ်ထၢၣ်လၢၤဘၣ် အမၢလီၤဖဲန့ၣ်ဖိဖဲန့ၣ်တဂၤန့ၣ် လဲၤကိးဖါတံၢ်မိၤဆိန့ၣ်, ပှၤဘၣ်ဒူဖိတဝီဖိဒီးဖါတံၢ်မိၤဆိန့ၣ် ပှၤဟဲက့ၤလံနၤဧၢနၤ, ပှၤဟဲဟဲတုၤန့ၣ်ဟု, ပှၤဖါတံၢ်မိၤဆိန့ၣ်ဖု မၤဆၢဖုနၤ တၢ်ကဲတထံၣ်ဘၣ်ဝဲနီတဘျီဘၣ်နၤဧၢ, တဘျီဘျီဒုး တၢ်လီၤကမၢကမၣ်ဘၣ်သုသ့ၣ်လံ, တုၤမးလၢပှၤကူၣ်သံပှၤကညီသံန့ၣ် သံဒုးတၢ်ဝဲဒုးတမ့ၢ်ပှၤဆၣ်ဖိကီၢ်ဖိတၢ်မၤဘၣ်နၤဧၢ, ဖါတံၢ်မိၤဆိကွၢ်ဖဲန့ၣ်တၢ်သွံၣ်တၢ်သွဲအကျါန့ၣ် အဝဲထံၣ်ဒီးပှၤခီၣ်လီၢ်န့ၣ်က့ၤလီၤဃီနၤဧၢ, ပှၤခီၣ်လီၢ်က့ၤလီၤဃီန့ၣ် ကဲဝဲတၢ်သွံၣ်န့ၣ် တၢ်တဲဝဲ ပှၤကညီလီၤနၤ, တဘျီန့ၣ် ဖါတံၢ်မိၤဆိဒုး တၢ်တဲဝဲတၢ်လဲၤခီဖျိဒုး မ့ၢ်ဘၣ်ဃးလၢတၢ်ဒိၣ်ဒိၣ်မုၢ်မုၢ်ဒုးတအိၣ်ဘၣ်, တၢ်မ့ၢ်သးဒုး မ့ၢ်ဘၣ်ဃးလၢတၢ်ဝံတၢ်နါန့ၣ် ဖါတံၢ်မိၤဆိနၢ်ဟူဘၣ်ဝဲက့ၤနၤဧၢ, တဘျီန့ၣ် ဖါတံၢ်မိၤဆိတဲဝဲပှၤမိၢ်ပှၤပၢ်န့ၣ် တၢ်တဲအီၤဒိၣ်မုၢ်ပှၤဒိၣ်ဖုပှၤဧၢ, တၢ်တခါအံၤဒုးတမ့ၢ်သုခီလီၤဘၣ်လဲၣ် သးဆိကမိၣ်ဒုး, တၢ်အသုမ့ၢ်ခီလီၤဝဲလီၤ ပတစံၣ်လီၤဒၢးပူၤဒီး ပတခွ့လီၤတဘျီဃီလီၤဒီး မၤဝဲဒုးတၢ်ကါအံၤ မ့တမ့ၢ်သုခီလီၤဘၣ်ဒီး ကဘၣ်မ့ၢ်တၢ်ဝံတၢ်နါပှၤကူပှၤကညီလၢအဝံအနါခီလီၤလီၤ. ဟါ, ပှၤဒူဖိတဝီဖိလၢနၢ်ဟူဝဲတရၢန့ၣ် ဝ့ၢ်, ပှၤပျံၤတၢ်ဖုးတၢ်လၢာ်ကၠီနၤ, အတဘျီန့ၣ် ဖါတံၢ်မိၤဆိဒုးကွၢ်တၢ်အါ တၢ်ဝဲတလိၤညါလၢၤဘၣ်, တၢ်မ့ၢ်သးဒုး မ့ၢ်မတၤတဂၤတၢ်မၤန့ၣ်နၤ အဝဲဆိကမိၣ်ဝဲတပီၢ်က့ၤဘၣ် မၤတသ့မၤတဘၣ်ဘၣ် တၢ်ပိာ်ခွါဖိပှၤသံၣ်ဖိတၢ်န့ၣ် ပှၤဘၣ်မၤဂ့ၤမၤဝါ ပှၤဘၣ်လဲၤခူၣ်လီၤဘါဘၢဝဲအီၤန့ၣ်, တုၤလၢပှၤလဲၤမၤဂ့ၤမၤဝါ ပှၤလဲၤခူၣ်လီၤဘါဘၢက့ၤအီၤဝံၤ တဘျီလၢန့ၣ် သဝီသးပှၢ်န့ၣ် တၢ်တဲဝဲကိးဖှိၣ်ဝဲဒံးဖိဖိလံၤ ကိးတၢ်အိၣ်ဖှိၣ်လံ ကိးတၢ်အိၣ်ဖှိၣ်န့ၣ် တဲလီၤဝဲဒံးဖိဖိလံၤလၢ ကဘၣ်ပလီၢ်ပဒီသး မုၢ်နၤခီန့ၣ် တဘၣ်ဟးထီၣ်လီၤလၢၤဘၣ်န့ၣ်, ပှၤတံၤမိၤဆိတဂၤန့ၣ်က့န့ၣ် တၢ်တဲဝဲပှၤပာ်အီၤလၢသဝီသးပှၢ်ဒီး ကစၢ်တကဲသဝီသးပှၢ်န့ၣ်က့ တၢ်ဂ့ၢ်မ့ၢ်ကဲလီၤသးတပှၢ်တၢၢ်န့ၣ် မ့ၢ်တဲဝဲညီဒ်ဝဲကနၣ်ဂီၤဂၤယံၤလီၤ. တဘျီဘျီန့ၣ် ပှၤတၢ်တဲဝဲတဲတသ့လၢၤဘၣ်, ပှၤဒူဖိတဝီဖိထိၣ်ဖိဆီဖိန့ၣ် လီၤမၢ်အါထီၣ်အါထီၣ် အတၢ်အိၣ်တ့ၢ်ကလါစှၤလီၤနၤဧၢ, တၢ်တဲဝဲအပှၤဆီသ့ၣ်န့ၣ် ကအိၣ်တ့ၢ်ဒၢးတဖျၢၣ်ခံဖျၢၣ်ဖဲန့ၣ်လီၤ. ဒီးထီသ့ၣ်ကအိၣ်တ့ၢ်ဖဲဒၢးတဖျၢၣ်ခံဖျၢၣ်ဖဲန့ၣ်လီၤ. ဝဲသုသ့ၣ်န့ၣ် ဘုၣ်ဝဲဆှါမး, တဘျီညါဒ် ပာ်ပှၢ်ပာ်ခူသူၣ်ဝဲကကနနၤလီၤနၤဧၢ, အဆီမုၢ်နၤခီန့ၣ် ပျဲထီၣ်ကိးမံဝဲလၢဒၢးပူၤလီၤ, မ့ၢ်သ့မ့ၢ်ဘၣ်န့ၣ် တဘျီန့ၣ်ဒီး အခီနၤ, ခီတဝီသးအဝဲဖါတံၢ်မိၤဆိဒီးတၢ်လီၤတိၢ်လီၤဆီသ့ၣ်ညါဝဲလံ, တၢ်ဝဲဒုးပှၤကဘၣ်မ့ၢ်ပှၤကညီပှၤဝံပှၤနါလီၤ, တၢ်မ့ၢ်သးပှၤတၢ်ဝံတၢ်နါန့ၣ် တၢ်ဟဲကျဲဖျၢၣ်န့ၣ်ခီနၤ, ဒီးပှၤဒူဖိတဝီဖိခံဂၤသၢဂၤသၢဂၤလွံၢ်ဂၤလၢမုၢ်နၤခီန့ၣ် ဃုဃုတဘၣ်ဘၣ်. တၢ်တဲဝဲနံၤအါသီအါန့ၣ် ပှၤကညီဒီးသံအါထီၣ်အါထီၣ်အါထီၣ်, ပှၤကညီန့ၣ်သံမးဖဲန့ၣ် သၢဂၤလွံၢ်ဂၤလွံၢ်ဂၤယဲၢ်ဂၤခဲလၢာ်ခဲဆ့န့ၣ်, ပှၤတဝီသးပှၢ်ဒုးကနၣ်ဝဲတၢ်တလိၤညါလၢၤဘၣ်, သးဒူသးသဝီအံၤဒုး, သးကဘၣ်ကိးဖှိၣ်သးဒံးသးဖိသးဖိသးလံၤလီၤနၤ. အဝဲကိးဖှိၣ်ကဒီးပှၤဒူဖိတဝီဖိတဘျီ, ဖါတံၢ်မိၤဆိတဂၤန့ၣ် ကိးဖှိၣ်ဒီးဒံးဖိဖိလံၤတဘျီန့ၣ်, နတဲဝဲဒၣ် ပှၤဒံးသ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢနၤ, ဟဲဒုး တၢ်တကတီၢ်ညါဒီး ပှၤပထံၣ်ဘၣ်တၢ်သံတၢ်ပှၢ်တၢ်ကီတၢ်ခဲဒုးအါတလၢလံ, အဃိန့ၣ်ဒီးကဲ, ပကဘၣ်လူၤလၢ ပကဘၣ်လဲၤလၢ တဝီခိၣ်ဃၢၤအဂုၤအဂၤလီၤ. တဝီဒ်န့ၣ် လၢမုၢ်နုာ်ဒီးအိၣ်မုၢ်နုာ် မုၢ်နုာ်မုၢ်ထီၣ်ကလံၤထံးကလံၤစိးန့ၣ် တဝီန့ၣ်အိၣ်ခဲလၢာ်လီၤ. တၢ်မ့ၢ်သးန့ၣ် ပကဘၣ်ဖှဲလီၤပသး, ပကဘၣ်လဲၤဃုဝဲပှၤကညီ, ပှၤလၢကျၢၤတၢ်အူတၢ်ပီ, သရူးသရၣ်သရၣ်ဖးဒိၣ်သ့ၣ်တရၢန့ၣ်, ပှၤသုသ့ၣ်တဲ ဖါတံၢ်မိၤဆိန့ၣ် တဲတၢ်ညါဘျီဒုး လၢအကျါန့ၣ် အိၣ်ဒီးပှၤတဝီဖိတဂၤက့ၤ, ပှၤတဝီဖိတဂၤနာ်က့န့ၣ် မိၤဆိတမ့ၢ်မိၤဆိဖးဒိၣ်ဘၣ်, တၢ်မ့ၢ်သးန့ၣ် အိၣ်တဘျီတခီၣ်ဃုအီၣ်ဃာ်, အဝဲဂဲၤထီၣ်လီၤဒုးတဲ ဝ့ၢ်ဖါတံၢ်တဝီသးပှၢ်, ဝ့ၢ်ထံတဝီသးပှၢ်, တၢ်ဂ့ၢ်ကဲထီၣ်သးကါဒုး ပှၤသးဒုးတၢ်လီၤတိၢ်လီၤဆီဘၣ်သးယံာ်လီၤ, ဒ်သိးဒီးနသုတဲအသိးန့ၣ်, အဃိန့ၣ်ဒုး ပှၤမ့ၢ်ဘၣ်ဃးလၢသရူးသရၣ်သရၣ်ဖးဒိၣ်လၢပှၤလၢကျၢၤတၢ်အူတၢ်ပီဒုး ပှၤသးနၢ်ဟူဘၣ်မံၤတဂၤနၤ နၢ်ဟူအမံၤမတဂၤလီၤ. တၢ်တဲဝဲပှၤအမံၤဒုးသးဒုးသးတသ့ၣ်ညါလီၤတံၢ်လီၤဆဲးယံာ်ဘၣ်, တၢ်မ့ၢ်သးလၢအိၣ်တဝီဖဲလဲၣ်ဖဲလဲၣ်ဒုး အပှၤသးနၢ်ဟူလီၤတံၢ်လီၤဆဲးလီၤနၤဧၢ, သရၣ်တၢ်အူတၢ်ပီပှၤသရၣ်ဖိတဂၤန့ၣ်, တၢ်တဲအီၤကဲမ့ၢ်ကဲဒီး နမ့ၢ်သ့ၣ်ညါဒီးနတဲပျးဝဲထံၣ်ဒီး, အတၢ်န့ၣ်အိၣ်ဝဲဖဲန့ၣ်တဝီန့ၣ် တဲဝဲလၢမုၢ်ထီၣ်တပၤန့ၣ်, တဝီဖဲန့ၣ်တဖျၢၣ်က့ၤန့ၣ် အတၢ်အိၣ်ဖဲန့ၣ်လီၤ သရၣ်တဂၤန့ၣ်, နကဘၣ်လဲၤဒုးကဘၣ်လဲၤခံသီကျဲညါ, ဟါ ခံသီကျဲညါအီၤ, ခံသီကျဲဝဲသ့ တဘျီန့ၣ် ပှၤဖါတံၢ်တဝီသး ဖါတံၢ်သဝီသးပှၢ်မိၤဆိ ဖါတံၢ်မိၤဆိန့ၣ်သု, တဲအီၤပှၤဒိၣ်ဖု, အဝဲဖိဒိၣ်သ့ၣ်ကၢ်လံသ့ၣ်, အဃိန့ၣ်ဒုး ပှၤလၢသူၣ်မ့ၢ်ဒူသးမ့ၢ်ဒူတဂၤဂၤဒုးန့ၣ် ပကလဲၤကိးညါမးသရၣ်ဖိတဂၤန့ၣ်ထံၣ်, မ့ၢ်ကဲန့ၣ် သရၣ်ဖိဒုးသရၣ်ဖိလီၤ, သ့ၣ်ညါဝဲလၢသရၣ်တဂၤအံၤ တမ့ၢ်လၢအတၢ်ညါပှၢ်ထဲန့ၣ်ညါဘၣ်, အဝဲဖါတံၢ်ဖဲန့ၣ်တဂၤန့ၣ်, တဘျီဘျီန့ၣ်ဒီးကွဲလီၤဝဲသးဖဲန့ၣ် အိၣ်ပှၤပိာ်ခွါဖဲန့ၣ်လွံၢ်ဂၤနၤ, ပှၤပိာ်ခွါဖဲန့ၣ်လွံၢ်ဂၤန့ၣ် တဲလီၤဝဲသးဘၣ်နၤ ဘၣ်နၤဘၣ်နၤဒုးန့ၣ်, သုသ့ၣ်ဒုးတၢ်တဲဝဲလံာ်ကျိၤလၢ်ကျိၤတအိၣ်ဘၣ်, ကဘၣ်လဲၤလၢခီၣ်လီၤ, အဃိန့ၣ်ဒီး ဘိၣ်ထီၣ်ဝဲဘုဘ့ၣ်ခးသး, ကၠီထီၣ်ဝဲတၢ်ဖိတၢ်လံၤ, တဘျီဒီးသုသ့ၣ်န့ၣ်ပှၤ ကွၢ်လီၤမဲာ်ယၤခီယၤခီဒီးလဲၤလၢတဝီသးပှၢ်ဒၢးန့ၣ်, တၢ်တဂီၤန့ၣ်န့ၣ်, ဟဲတုၤလၢတဝီသးပှၢ်မိၤဆိတဂၤန့ၣ်လီၤဒုးန့ၣ် တဲဝဲပှၤတၢ်တဲအီၤဖါတံၢ်မိၤဆိဧၢ, တမံၤဂ့ၤတမံၤဂ့ၤဒုး, မ့ၢ်ကန့ၣ်ဒုး ပကလဲၤလၢမုၢ်ထီၣ်လီၤ, ပဝဲလွံၢ်ဂၤန့ၣ် ပကလဲၤလၢမုၢ်ထီၣ်လီၤ ပကလဲၤဃုဝဲသရၣ်ဖိတဂၤန့ၣ်ထံၣ် ဝဲတဘျီန့ၣ်ဒီး ပှၤဒူဖိပှၤတဝီဖိလွံၢ်ဂၤန့ၣ်, အဝဲဟဲထီၣ်လၢမုၢ်ထီၣ်န့ၣ်, ဟဲဒီးဟဲ, ဟဲ, နခံကတၢၢ်လီၤ, မနၤပှၤတၢ်တဲဝဲဒၣ်တၢ်လီၢ်ခံန့ၣ် မ့မ့ၢ်လၢအပှၤဖံဂိၢ်စွဲတဂၤန့ၣ်သု, ဖံဂိၢ်စွဲတဂၤန့ၣ်ဒုး တၢ်တမ့ၢ်ပှၤကူပှၤကညီလဲၣ်, တၢ်မ့ၢ်သးခဲအံၤတကူညါအံၤ အဝဲတဖျါတဘၣ် ကဖျါလၢကကၢၢ်တကူဧါ, ဖံဂိၢ်စွဲတဂၤန့ၣ် အဝဲတကဲပှၤကူပှၤကညီလၢၤဘၣ် အဃိန့ၣ်ဒီး မ့မ့ၢ်လၢပှၤဒူဖိပှၤတဝီဖိလွံၢ်ဂၤန့ၣ် လဲၤခံကတၢၢ်လီၤမၢ်လၢတၢ်လီၢ်ခံန့ၣ်, ပှၤဖံဂိၢ်စွဲန့ၣ် အိၣ်တ့ၢ်လၢတၢ်လီၢ်ခံဒုး ဖံဂိၢ်စွဲအီၣ်လၢလိၤယဲၢ်လီၤနၤဧၢ, အီၣ်တနၤန့ၣ် အီၣ်ပှၤထိၣ်ဖိဆီဖိန့ၣ် သံတဘ့ၣ်ခံဘ့ၣ်, အတၢ်န့ၣ်တၢ်တဲဝဲစှၤလီၤစှၤလီၤန့ၣ် အိၣ်တ့ၢ်ဒၢးတဖျၢၣ်ခံဖျၢၣ်ဖဲန့ၣ်လီၤ, သၢဖျၢၣ်လွံၢ်ဖျၢၣ်အိၣ်လၢၤဘၣ် တဘျီန့ၣ် မ့မ့ၢ်လၢပှၤခံဂၤသၢဂၤသၢဂၤလွံၢ်ဂၤန့ၣ် လဲၤ လဲၤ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 ထီၣ်ဝဲလၢမုၢ်ထီၣ်တပၤန့ၣ် လဲၤလဲၤလဲၤသုသ့ၣ်အိၣ်လၢမုၢ်နုာ်ထီၣ်ဝဲလၢမုၢ်ထီၣ်န့ၣ်, လဲၤဝဲခံသီခံသီကျဲကျဲန့ၣ်, လဲၤဝဲတုၤ တုၤလၢလဲၤဝဲတုၤလၢတဝီဘျီန့ၣ် ပှၤဟးကးဝဲလံနၤဧၢ, ဘၣ်ဃးလၢသရၣ်ဝဲန့ၣ်မ့ၢ်အၢ ပှၤတသ့ၣ်ညါဝဲအမံၤအသၣ်ဘၣ်နာ်က့န့ၣ် ကိးဝဲအၢ ကန့ၣ်ကန့ၣ်ညါန့ၣ်န့ၣ်, ပှၤနဲၣ်ပျးဒီးလၢစီၤပီယၤမုၢ်အဒၢးနၤ, ပှၤနဲၣ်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 နၤ အဝဲဟဲဝဲတုၤလီၤနၤ, အဝဲဟဲဝဲတုၤလီၤဒုးကိးဝဲဖိဒိၣ်, ဘၣ်လၢစီၤပီယၤမုၢ်တအိၣ်ဘၣ်နၤ အတၢ်အိၣ်လၢနီအဝဲအဒ့မုၣ်ဒီးအမိၢ်န့ၣ်, ပှၤဟံးကစၢ်တၢ်အီၣ်ဧၢ, ဘျီမတဂၤလီၤ, ယၤလီၤ ပှၤတမှံၤ ပှၤတမှံၤ, ဟါ ပှၤတမှံၤဧၢ, လဲၤကွၢ်ဝဲအမိၢ်ဖဲန့ၣ်တဂၤန့ၣ် လဲၤကွၢ်ဝဲထံၣ်ပှၤတမှံၤလွံၢ်ဂၤနီၤ. ထံၣ်ပှၤတမှံၤလွံၢ်ဂၤလီၤဒုဒီး ကိးထီၣ်လၢဒၢးပူၤန့ၣ် အဖိမုၣ်ဃီဒုးဖီၣ်တ့ၢ်အီၤတၢ်တဘ့ၣ်အဖိဒီး ပှၤတၢ်တီဧၢ တၢ်တီဧၢ နသုဟဲလၢသးအိၣ်ဒုး သးဖိခွါဒုးတအိၣ်ဘၣ်အတၢ်ဟး, ကဟဲက့ၤ ကဟဲက့ၤလၢကဟဲမၤလီၤ. နတဝီသးပှၢ်အိၣ်ဒိၣ်မုၢ်ပှၢ်, တဝီသးပှၢ်အိၣ်ဝဲသု တဘျီဒီးဒိၣ်မုၢ်ပှၢ် စီၤပီၢ်ယၢ်မုၢ်အမိၢ်န့ၣ် လဲၤဆှၢဝဲသုသ့ၣ်လွံၢ်ဂၤလၢတဝီသးပှၢ်ဒၢးန့ၣ်, တၢ်တဲအီၤ ဒိၣ်မုၢ်ပှၢ်ဧၢ နဖိခွါမ့ၢ်ဟဲက့ၤခဲမဟါဒီး မၢဟဲထီၣ်အိၣ်သးဖဲအံၤ တဘျီန့ၣ် မ့မ့ၢ်လၢစီၤပီၢ်ယၢ်မုၢ်န့ၣ် မုၢ်ဘၣ်ဟဲက့ၤဒီး အဝဲဟဲက့ၤယလီၤ ဟးဒီးဝဲဒီးဖးခူၣ်ဝံၤဟဲန့ၣ်ခံဂၤန့ၣ်, အဝဲဟဲက့ၤတုၤတဘျီဒီး မ့ၢ်တဲလၢဖုၣ်န့ၣ် က့ၤကတဲာ်ကတီၤအီၤမ့ၢ်အီၤထံ ကူဒီးလဲၤထီၣ်ဝံၤဒီး, အမိၢ်တဲအီၤ ဖိခွါ, စီၤပီၢ်ယၢ်မုၢ်ဖးခူၣ်ဝံၤ, နသုခံဂၤန့ၣ် ပှၤတမှံၤကိးသုလၢ တဝီသးပှၢ်ဒၢးနၤဧၢ, ပှၤတမှံၤကိးသုဟဲလၢသုအိၣ်မ့ၢ်ဆါတထံၣ်သုဒီး, အဃိန့ၣ်ဒီး နသုလဲၤကွၢ်လၢအအိၣ်တဘျီ, မ့ၢ်တၢ်ပီးတၢ်တဲလီၤတိၢ်လီၤဆီကအိၣ်ဟီနၤ ဒီးစီၤပီၢ်ယၢ်မုၢ်ဖးခူၣ်ဝံၤ တမၤယံာ်မၤနီၢ်သးဘၣ် ဖးခူၣ်ဝံၤန့ၣ် ဟဲပိာ်စီၤပီၢ်ယၢ်မုၢ်ခံန့ၣ်, စီၤပီၢ်ယၢ်မုၢ်ဟဲဒီးဟဲ, ဟဲလီၤဒုးဟဲတုၤနၤ, ဟဲတုၤလီၤဒုး အိၣ်ထံၣ်ဝဲပှၤခိၣ်ပှၤတမှံၤန့ၣ် အိၣ်သၢဂၤလွံၢ်ဂၤဖဲနၤ ထီၣ်ဖိလီၤခိၣ်တဲဒီးတဝီသးပှၢ်န့ၣ်, စီၤပီၢ်ယၢ်မုၢ်လဲၤတုၤဆ့ၣ်နီၤဃဲ, သုသ့ၣ်လွံၢ်ဂၤန့ၣ်ကွၢ်ဝဲအီၤ ပှၤသရၣ်ဖိတဂၤအီၤ သရၣ်တဂၤဘီၣ်တပှၢ်တၢၢ်နၤ, ဖျဲးနၤ လဲၤပဲာ်စုလဲၤပဲာ်ခီန့ၣ်, တဘျီန့ၣ် ပှၤစီၤပီၢ်ယၢ်မုၢ်ကၠီဖျဲး ဖါတံၢ်သ့ၣ်, ဒီးနသုဟဲထီၣ်မၤတုၤလၢ သးဒူသးသဝီဒီး နသုဟဲမၤမတၤဒုလဲၣ်, ဖးခူၣ်ဝံၤဃီဒီးလၢတၢ်လီၢ်ခံန့ၣ်အၢဒီးတံၤ, တထံၣ်ဘူးထံၣ်ဘဲနသုနီတဘျီဒီး နသုဟဲမၤတုၤလၢပဒူပတဝီမ့ၢ်တၢ်လိၣ်တၢ်လဲၤအိၣ်မံၤမံၤဃီနၤ ပှၤတဝီဖိဖဲန့ၣ်လွံၢ်ဂၤလၢအကျါတဂၤတဲအီၤဝဲ, တၢ်တဲအီၤဖိဒိၣ်ဧၢ, နလၢပတဝီဒုး, ဆၣ်ဖိကီၢ်ဖိဒီးသံ, ပှၤကူပှၤကညီဒီးသံ, အဃိန့ၣ်ဒုးပလိၣ်ဘၣ်တၢ်မၤစၢၤတပီၤဖးလီၤ. စီၤပီၢ်ယၢ်မုၢ်တဲဝဲကဲ, မ့ၢ်ကဲန့ၣ်တမံၤဂ့ၤတမံၤဂ့ၤ, နသးကမၤစၢၤနသုဒၣ်ဝဲ, နသုဘၣ်ဟဲကျဲန့ၣ် နသုတဲခံသီကျဲညါနီၤ, ဘၣ်ဟဲကျဲခံသီကျဲ တဘျီဘျီန့ၣ် ပှၤမ့ၢ်တဲလၢဖုၣ်န့ၣ် စီၤပီၢ်ယၢ်မုၢ်န့ၣ် တဲသကိးက့ၤတၢ်ဒီးတဝီသးပှၢ်တဘျီဖိန့ၣ်, ဟဲက့ၤဝဲလၢဒၢး, တပီၢ်တပီၢ်လီၤဝဲသးဒီးဖးခူၣ်ဝံၤန့ၣ် မ့ၢ်ဘၣ်လဲၤလဲၤလီၤခဲဂီၤဒုး, တဘျီန့ၣ် ကတဲာ်ကတီၤထီၣ်ဝဲကျိချံပှၤသးတၢ်လၢလိၣ်ဝဲတရၢန့ၣ်ဝံၤ, လဲၤတဲကျၢၤကဒီးဝဲတဝီသးပှၢ် ဖဲန့ၣ်တဝီဒီး, ဒ်သိးလၢတအိၣ်ဘၣ်လီၢ်ခံန့ၣ် မ့ၢ်တၢ်လဲၤကွၢ်စၢၤ အဟံၣ်သ့ၣ်, တၢ်မ့ၢ်လိၣ်မ့ၢ်လဲၤမ့ၢ်အိၣ်န့ၣ်, တဘျီန့ၣ်ဒီး အဝဲတဲဝဲကဲဖါတံၢ်သ့ၣ်, မ့ၢ်ကဲနသုလွံၢ်ဂၤဒုး ခဲဂီၤဒုး ပကဟဲက့ၤအိၣ်သုလီၤ ဒီးပကဖျီၣ်လီၤ, ပကက့ၤလီၤလၢနတဝီလၢမုၢ်နုာ်တဘၣ်န့ၣ်, တဘျီန့ၣ် စီၤပီၢ်ယၢ်မုၢ်န့ၣ် က့ၤကတီၤဒီးဝဲကျိချံပှၤသးတုၤလၢဝံၤခဲလၢာ်ဒီးဖးခူၣ်ဝံၤဟံၣ်န့ၣ်, နသုသ့ၣ်န့ၣ် မံ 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 မံတုၤလၢဂီၤခီန့ၣ် တုၤလၢဂီၤခီတဘျီလၢပှၢ်ဂုၤထၢၣ်မၤအီၣ်မၤအီမ့ၢ်ဝံၤန့ၣ် ကၠီၣ်ဒီးဝဲကျိဖိဝၣ်ဖိဒီးဟဲဝဲလၢတဝီသးပှၢ်ဒၢးန့ၣ်, ဟဲဝဲတုၤလၢတဝီသးပှၢ်ဒၢးလီၤဒုး ပှၢ်တၢ်တဲအီၤကဲထံ, ဘျိၣ်လီၤခီမ့ၢ်ကဲန့ၣ်, ဖးခူၣ်ဝံၤဒီးစီၤပီၢ်ယၢ်မုၢ်န့ၣ် ပျဲထီၣ်ဝဲပှၤဒူဖိတဝီဖိအခံဖဲန့ၣ်လွံၢ်ဂၤန့ၣ်ဒီး ဟဲက့ၤလီၤဝဲလၢမုၢ်နုာ်တဖၣ်န့ၣ်လီၤ. အဃိန့ၣ် ကဲဒီးဒီပုၢ်ဒီဝဲၢ်သ့ၣ်, ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢစီၤပီၢ်ယၢ်မုၢ် တကူးအံၤဒုးကတၢၢ်ဝဲဒၣ်ဖဲလီၤ, အကူးအဝဲအံၤန့ၣ်, အဃိန့ၣ်တၢ် 39 ကိးအံၤဒုး ပှၤတမုာ်ဒုးတမုာ်ထဲန့ၣ်ညါဘၣ်, ကျိတပိာ်ဝးတပိာ်ဘၣ်, ပကအိၣ်ခိးလၢ 37 ကိး ယဆိကမိၣ်ယကဟဲတဲန့ၢ်နသုလၢမဟါတသီလံ ဘၣ်ဆၣ်သနာ်က့န့ၣ်ဒီး အဝဲယတချုးဘၣ်နၤဧၢနီၤ, ယမ့ၢ်တချုးဘၣ်ဒီး ယတဲသုလၢတချုးဘၣ်လီၤ. အဃိန့ၣ်ဒီး ယတဲဒၣ်မ့ၢ်လီၤတိၢ်လီၤတဲာ်လီၤဖျဲးလီၤဟိကမူကမၣ်လၢကၠီပှၤမ့ၢ်အိၣ်ဒီးဝံသးစူၤ မ်နသုကပျၢ်ဘၣ်တၢ်ဂံၢ်စၢ်ဘါစၢ်ကိးဒံကိးဂၤဒဲးတက့ၢ်. စံးဘျုးဘၣ်ပှၤကနၣ်တၢ်ဖိကိးဂၤလီၤ, လၢသူၣ်လၢသးဒီဖျၢၣ်လီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါ, အဃိန့ၣ်ဒီးအဝဲန့ၣ်မ့ၢ် SK Karen, ဖုဖု SK Karen Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. တၢ်ဘျုး, bye bye လီၤနီၤ.